နၣ်တၢ်ဖိကိးဒံနီၢ်ဒဲးနီၤ. ဒီးတဘျီညါဒုး KL Karen Ghost Story ဟဲကဒီးဝဲဒၣ်လံနီၤ. ဒီးယဟဲတဘျီညါန့ၣ်နီၤ, ယကဟဲတဲန့ၢ်က့ၤဝဲဒၣ်သုတၢ်လီၤပျံၤနီၤ. ဒီးတၢ်လီၤပျံၤဒ်ဒုး မ့ၢ်အလီၤပျံၤဧါ တလီၤပျံၤဧါဒုး ဒုးသန့ၤထီၣ်သးလၢပှၤကညီလၢဟဲဒိကနၣ်တၢ်ဖိသ့ၣ်တဖၣ်အိၣ်လီၤနီၤ. ဒီးတကးဒံးဘၣ်န့ၣ်နီၤ, တုၤခဲလၢာ်ယကလဲၤလၢယတၢ်လၢပျၢၤဒံးဘၣ်န့ၣ်, ဒီးပှၤကညီလၢဟဲဒိကနၣ်ဝဲဒၣ်ယတၢ်လၢပျၢၤအသီမ့ၢ်အိၣ်ဒီးလၢအတ subscribe ဘၣ်ဒံးသ့ၣ်တဖၣ်န့ၣ်နီၤ, ဒီးဟ့ၣ်ဂံၢ်ဘါစၢၤလၢ subscribe နီၤ. ဒီးတကးဒံးဘၣ်န့ၣ် ယစံးဘျုးဘၣ်ဒၣ်ပှၤကိးဒံနီၢ်ဒဲးလၢဟဲဒိကနၣ်ဘၣ်ဒၣ်ယတၢ်လၢပျၢၤမ့ၢ်ဂ့ၤ, ဒီးဟ့ၣ်ဂံၢ်ဘါဘၣ်လၢ subscribe မ့ၢ်ဂ့ၤ, ဒီးဟဲဒိကနၣ်ဘၣ်ဒၣ်ယတၢ်လၢပျၢၤမ့ၢ်ဂ့ၤ ဒီး comment မ့ၢ်ဂ့ၤနီၤ, ယစံးဘျုးဘၣ်ဒၣ်သုကိးဒံနီၢ်ဒဲးလီၤနီၤ. ဒီးဒ်လဲၣ်ဒ်လဲၣ်ဂ့ၤဒုး ယတတဲအါတစှၤလၢၤဘၣ်နီၤ, ယမ့ၢ်တဲအါဒုးဃုက ပှၤကညီ ဒ်သိးခိးကနၣ်ဝဲတကဲလၢၤဘၣ်နီၤ. ဘၣ်တဘျီတခီၣ်ဒီး ယတ့လီၤတၢ်ဝဲဒီး ယသမူသကိးသ့ၣ်တဖၣ်န့ၣ် မ့ၢ်ဟဲဒိကနၣ်ဒၣ်ယတၢ်လၢပျၢၤဝဲတဲဒၣ်, ပှၤနၤဂၤနတဲလီၤဒၣ်ယတံၢ်ဒီး တဲလၢတၢ်လၢပျၢၤ နတဲကံၣ်ညါတၢ်ထီတံၢ် ဒီးမ့မ့ၢ်ယၤဒုး ယကအီၣ်မၤဖုၣ်လီၤတစဲးသ့နီၤ. နာ်က့ဒ်လဲၣ်ဒ်လဲၣ်ဒုးတဲထီလၢၤဘၣ်နီၤ, မ့ၢ်တဲထီဒုး တၢ်ဆၢကတီၢ်လဲၤအါယံာ်လီၤနီၤ. အဃိန့ၣ်ဒုး ယကလဲၤဝဲဒၣ်လၢယတၢ်တဲပူၤလီၤနီၤ. တၢ်တဲဝဲဒၣ်တဘျီနီၤ, သဝီအိၣ်ဝဲဒၣ်တဖျၢၣ်နီၤ. သဝီတဖျၢၣ်အပူၤန့ၣ် တၢ်တဲဝဲဒၣ်အိၣ်ဝဲဒၣ်ဒီးသထ့ဖုပှၢ်တဂၤနီၤ. ပှၢ်သထ့ဖုပှၢ်တဂၤန့ၣ်ဒုး ကဲဒိၣ်ယါနီၤ, ဘၣ်ဒီးဒ်သိးလၢ ဒူပူၤသဝီပူၤသ့ၣ်တဖၣ်န့ၣ် ပှၤဒူပူၤသဝီဖိသ့ၣ်တဖၣ်န့ၣ် မ့ၢ်လိၣ်ဘၣ်ဒၣ်တၢ်ဖံးတၢ်မၤန့ၣ် ဘၣ်ဟဲမၤဝဲဒၣ်တၢ်လၢအဝဲသ့ၣ်အဟံၣ်နီၤ. ဒီးသထ့ဖုပှၢ်တဂၤန့ၣ်နီၤ တၢ်တဲဝဲဒၣ်အဝဲအိၣ်ဝဲဒၣ်ဒီးမါနီၤ. အဝဲအိၣ်ဝဲဒၣ်ဒီးမါန့ၣ် ပှၢ်ထီၣ်ပှၢ်ဖးယံာ်လံနီၤ. အဖိတအိၣ်ဘၣ် အဝဲသ့ၣ်ခံဂၤန့ၣ် လီၤကီယါဖိယါနီၤ. ဘၣ်ဒီး ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ ဟဲမၤတၢ်လၢဟံၣ်နီၤ. ဒီးဘၣ်တဘျီတခီၣ်န့ၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ အဝဲဒၣ်န့ၣ် လဲၤခွဲးသိၣ်ခွဲးပျီန့ၢ်ဝဲဒၣ်သထ့ဖုပှၢ်တဂၤန့ၣ် ဟံၣ်ဝံၤဒီး သထ့ဖုပှၢ်တဂၤန့ၣ် ဒုးအီၣ်အီၤတၢ်အီၣ်တၢ်အီဝဲဟံၣ်စ့ၢ်ကီးဒီးကျိၣ်ဖိစ့ဖိနီၤ. ဘၣ်ဒီးမ့မ့ၢ်လၢပှၤဒူဖိသဝီဖိလၢဒ်သိးလၢ အအီၣ်တလၢကူတလၢသ့ၣ်တဖၣ်န့ၣ်နီၤ သဝီသးပှၢ်ဟ့ၣ်မၤစၢၤအဝဲသ့ၣ်လၢတၢ်အီၣ်တၢ်အီသ့ၣ်ဧါနီၤ, ဒီးတၢ်ကူတၢ်ကၤသ့ၣ်ဧါနီၤ. ဒီးယတဲအကမၣ်တံၢ်နီၤ တမ့ၢ်သဝီသးပှၢ်ကဲသထ့ဖုပှၢ်မး, သထ့ဖုပှၢ်န့ၣ် ပမ့ၢ်တဲလၢတၢ်ကတိၤန့ၣ် အဝဲသ့ၣ်ဒီမါဝၤခံဂၤန့ၣ် ပှၢ်သူၣ်က့ၤသးဝါအံၤနီၤ, အဝဲအဲၣ်ပှၤလၢအခိၣ်အဃၢၤနီၤ, အဝဲသ့ၣ်ကဲဒိၣ်သ့ၣ်န့ၣ် ဒ်သိးလၢတပာ်ထီၣ်ထီအသးဘၣ်နီၤ. ဘၣ်ဒီး တၢ်တဲဝဲဒၣ်နီၤ, လၢဒူပူၤသဝီပူၤအကျါန့ၣ် ပှၤပိာ်ခွါအိၣ်ဝဲဒၣ်သၢဂၤနီၤ, ပှၤပိာ်ခွါသၢဂၤန့ၣ် အဝဲကဲဝဲဒၣ် သထ့ဖုပှၢ်တဂၤန့ၣ်အပျဲၢ်နီၤ, အဝဲသ့ၣ်န့ၣ်ဘၣ်မၤဝဲဒၣ်တၢ်လၢစံာ်ပူၤနီၤ, အဝဲကဘၣ်ထဲဝဲဒၣ်နီၣ်သ့ၣ်ဧါ, ကဘၣ်ထဲဟီၣ်ခိၣ်သ့ၣ်ဧါနီၤ, ဒ်သိးပှၤမၤတၢ်လၢစံာ်တကပၤန့ၣ်နီၤ, မ့မ့ၢ်ယၤဒုးယတကျၢၤဘၣ်နီၤ, မ့ၢ်ဘၣ်ဃးတၢ်ဖံးတၢ်မၤသ့ၣ်တဖၣ်န့ၣ်ဒုး အဃိန့ၣ်ဒုး ယကတဲလၢအဝဲသ့ၣ်န့ၣ် ဘၣ်မၤတၢ်လၢစံာ်ပူၤမး, ဘၣ်ဒီး ကိးမုၢ်လါဒဲးန့ၣ် သထ့ဖုပှၢ်န့ၣ် ဟ့ၣ်အီၣ်အီၤတၢ်အီၣ်တၢ်အီ ဟ့ၣ်အီၤကျိၣ်ဖိစ့ဖိန့ၣ်ဂ့ၤမး, ဘၣ်ဒီး အဝဲသ့ၣ်န့ၣ် မၤတၢ်ဒီးသထ့ဖုပှၢ်န့ၣ် အနံၣ်ယံာ်အလါအါဝံၤဒီး ပမ့ၢ်တဲလၢသထ့ဖုပှၢ်တကပၤန့ၣ်မး, သထ့ဖုပှၢ်တကပၤန့ၣ် အဝဲဒၣ် အိၣ်ဃုာ်ဝဲဒၣ်ဒီးအမါန့ၣ် ပမ့ၢ်တဲအနံၣ်ယံာ်အလါအါဖးယံာ်ဖးမီၢ်လံဒီး ဖဲန့ၣ်ဝံၤန့ၣ်နီၤ, အဝဲဒၣ်လၢတၢ်သတူၢ်ကလာ်ပူၤန့ၣ် အမါန့ၣ်ဟဲဒၢထီၣ်ဝဲဒၣ်နီၤ, တၢ်တဲဝဲဒၣ် အမါန့ၣ်အိၣ်ဝဲဒၣ်ဒီးအဟုးအသးဝဲပှဲၤနီၤ, အမါဒီးန့ၣ် တူၢ်ဝဲတမုာ်ဘၣ်နီၤ, တမ့ၢ်ဘၣ်နီၤ, ကိးဘျီကိးဘျီဒီး သးအီၣ်တၢ်အီတၢ်ဒီးဝံၣ်လီၤဒီး တဘျီညါဘၣ်လဲၣ်နီၤ, သးအီတၢ်ဒီးတၢ်နၢဘၣ်သးတမုာ်ဘၣ်, သးမ့ၢ်အီဒီးတၢ်သးကလဲၤတၢ်မိၢ်ဘူးအသးသးနီၤ, ဖဲန့ၣ်ဝံၤ အမါတဂၤကနၣ်တလူၤညါလၢၤဘၣ်နီၤ, ဖဲန့ၣ်ဝံၤအမါတဂၤန့ၣ် ဟဲက့ၤလၢအဝၤအိၣ်နီၤ, တဲဒၣ် ဖုပှၢ်နီၤ, ခဲမုၢ်ဆ့ၣ်ဒုး ပကဘၣ်လဲၤလၢဝ့ၢ်အိၣ်တစဲးသုနီၤ, ဖဲန့ၣ်ဝံၤ အဝၤတဲအီၤ ဒီးနလဲၤလၢဝ့ၢ်အိၣ်တဘၣ်လီၤ, ဘၣ်ပတဲဒၣ် အံၤ ဖုပှၢ်ဧၢ သးသ့ၣ်ညါဘၣ်, ဒီးသးဝဲဒၣ်အံၤ သးတူၢ်ဘၣ်လီၤဝဲလၢသးခိၣ်မူယူမူပျဲၤ သးသးကလဲၤ သးမိၣ်သးဘိးခဲခဲ ဘၣ်သးတမုာ်လဲၣ်, အဃိန့ၣ် သးကလဲၤစးသးလၢဝ့ၢ်အိၣ်နီၤ, မ့ၢ်တၢ်သးဘၣ်ဝဲဒၣ်တၢ်မနုၤလဲၣ်မး, ဖဲန့ၣ်ဝံၤဒီး အဝၤတဲအီၤ ဒီးမုၢ်ပှၢ်နမ့ၢ်လဲၤဒီးလဲၤယါနီၤ, နာ်က့ဒီးလဲၤလၢခဲမုၢ်ဆ့ၣ်တနံၤဝံၤ တနံၤညါဒုး တၢ်လဲၤစၢၤနၤတချုးဘၣ်နီၤ, ဖဲန့ၣ်ဝံၤတဲအၢဒီး မ့ၢ်ကန့ၣ်ဒီးကန့ၣ်ဧါနီၤ, ဘၣ်ဒီးပမ့ၢ်တဲလၢအချံနီၤ ဟါလီၤခီဘၣ်လံနီၤ, ဟါလီၤခီဘၣ်ဘၣ်ဒီး သထ့ဖုပှၢ်ဒီးသထ့မုၢ်ပှၢ်န့ၣ် အဝဲဒၣ်အီၣ်မ့ၤအီထံနီၤ, အီၣ်မ့ၤအီထံအီလုၢ်ထံအီလုၢ်နီၣ်ဝံၤဘၣ်ဒီး အဝဲဒၣ်န့ၣ် က့ၤမံဝဲဒၣ်လၢလီၢ်မံနီၤ, မ့မ့ၢ်လၢပှၤဒူဖိသဝီဖိသ့ၣ်တဖၣ်ဒီး က့ၤက့ၤဝဲဒၣ်လၢတဂၤလၢဟံၣ် တဂၤလၢဟံၣ်န့ၣ်နီၤ, တၢ်ခံးလီၤဘၣ်ဒီး အဝဲဒၣ်န့ၣ်နီၤ မုၢ်ဝါထီၣ်ကဒီးလံနီၤ, မုၢ်ဝါထီၣ်ဘၣ်ဒီး တၢ်တဲဝဲဒၣ် ဟံၣ်တဖျၢၣ်န့ၣ်အပူၤဒီး အိၣ်လီၤသထ့ဖုပှၢ်ခံဂၤလီၤနီၤ, လၢမုၢ်မ့ၢ်ဝါထီၣ်မး ပှၤဒူဖိသဝီဖိသ့ၣ်တဖၣ်န့ၣ် ဟဲလၢအအိၣ်ဒီး ဟဲမၤကဆှဲကဆှီတၢ်သ့ၣ်ဧါနီၤ, ဖဲန့ၣ်ဝံၤတၢ်တဲဝဲဒၣ်နီၤ ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ, အဝဲဒၣ်ဟဲဝဲဒၣ်လၢသထ့ဖုပှၢ်အိၣ်ဘၣ်ဒီး ဟဲမၤပျီဝဲဒၣ်နီၤ, ဟဲဖီၣ်က့ၤဝဲဒၣ်သထ့ဖုပှၢ်အမဲာ်ဧါနီၤ, ဘၣ်ဒီးတၢ်တဲဒၣ်သထ့ဖုပှၢ်အပျဲၢ်သၢဂၤလၢအဝဲမၤတၢ်လၢစံာ် အကဲဝဲဒၣ်ပိာ်ခွါမး, တၢ်ကိးဝဲဒၣ်အမံၤလၢ ကၠီထံတဂၤ, ကၠီ ကၠီၤလူတဂၤ ဘၣ်ဒီးကၠီၤဝါတဂၤနီၤ. ပှၤသၢဂၤန့ၣ် အဝဲဟဲဒၣ်လၢသထ့ဖုပှၢ်အိၣ်ဘၣ်ဒီး အဝဲတဲဒၣ်သထ့ဖုပှၢ်နီၤ, ကဲခဲဒုးတၢ်ဝဲဒၣ် ပဝဲသၢဂၤပကလဲၤလီၤလၢစံာ်လီၤ. ဖဲန့ၣ်ဝံၤသထ့ဖုပှၢ်တဲအီၤ, ဒီးနမ့ၢ်လဲၤဒီးလဲၤယၤနီၤ. ဒီးဖဲန့ၣ်ဝံၤဒီး မ့မ့ၢ်လၢပှၤဒူဖိသဝီဖိလၢအပိာ်မုၣ်တဂၤခံဂၤန့ၣ် ဟဲဖီၣ်က့ၤဝဲဒၣ်သထ့ဖုပှၢ်ဒၣ်ဝံၤဒီး အဝဲတဲဘၣ်ဒၣ်သထ့ဖုပှၢ်ဒ်နီၤ, ကဲသထ့ဖုပှၢ်နီၤ ဖီၣ်တၢ်မံၤလံ အီၣ်မ့ၤအီထံယၤနီၤ. ဖဲန့ၣ်ဝံၤသထ့ဖုပှၢ်ဒီးမၤန့ၣ်လဲၤအီၣ်မ့ၤအီထံနီၤ. အီၣ်မ့ၤအီထံဝံၤဝံၤဒီး အဝဲကတဲာ်ကတီၤထီၣ်အသးဝံၤဒီး ပှၤဒူဖိသဝီဖိပိာ်မုၣ်လၢအဖီၣ်တၢ်န့ၣ်တဲဒၣ်, ဒီးသထ့ဖုပှၢ်သုကလဲၤဖဲလဲၣ်. ဖဲန့ၣ်ဝံၤဒီးသထ့ဖုပှၢ်ဒီးမၤန့ၣ်တဲဒၣ် တနံၤညါသးဆိကမိၣ်သးကလဲၤလၢဝံအိၣ်တစဲးနီၤ, သးတူၢ်ဘၣ်တၢ်တမုာ်အလီၢ်လၢသးဆိက့ၤယၤ အိၣ်တကၠူကၠူအံၤမး အဝဲတတဲဖျါလီၤတံၢ်ဘၣ်. ဖဲန့ၣ်ဝံၤပှၤဒီမါဝၤခံဂၤန့ၣ် အဝဲဒၣ်ဝံထီၣ်ဝဲဒၣ်တၢ်ဖိတၢ်လံၤဝံၤဒီး လဲၤဝဲဒၣ်လၢဝံအအိၣ်န့ၣ်နီၤ. အဝဲဒၣ်လဲၤလဲၤလဲၤနီၤ တၢ်တဲဝဲဒၣ် လဲၤမးလဲၤ လဲၤမးလဲၤနီၤ ဘၣ်လဲၤတၢ်နံၤတတီၤဖိယါနီၤ. အဝဲဒၣ်လဲၤဒီမါဝၤခံဂၤလီၤ တကွဲဒီးပှၤညီနီတဂၤဘၣ်နီၤ. အဝဲဒၣ်လဲၤလဲၤလဲၤဝံၤဒီး လဲၤထီၣ်ဝဲဒၣ်လၢသဝီချၢ လၢဘူးထီၣ်ဝဲဒၣ်လၢပှၢ်တကပၤန့ၣ်ဝံၤ အဝဲထံၣ်ဝဲဒၣ်ဒဲတဖျၢၣ်နီၤ. ဖဲန့ၣ်ဝံၤအဝဲဒၣ်လဲၤထီၣ်ဝဲဒၣ်လၢဒဲပူၤဝံၤ ထံၣ်ဝဲဒၣ်ဖုသးပှၢ်ဒ်သိးလၢ ဖုဝံအိၣ်ဖဲန့ၣ်တဂၤနီၤ. ဖဲန့ၣ်ဝံၤအဝဲလဲၤထီၣ်ဝံၤဒီး အဝဲဖုဝံထံၣ်ထီၣ်ဝံၤ ဖုဝံထံၣ်အီၤ ဒီး သထ့မုၣ်ပှၢ် သထ့ဖုပှၢ် ဒီးသးတထံၣ်မးလၢသုဟဲလၢသးအိၣ်ဖးယံာ်လံ ဒီးသုဟဲတဘျီယဲ မ့ၢ်တၢ်လိၣ်မံၤမံၤဧါနီၤ. ဖဲန့ၣ်ဝံၤသထ့မုၣ်ပှၢ်တဂၤန့ၣ်တဲဝဲဒၣ်, ကဲဖုဝံနီၤ နဒွးကွၢ်စးန့ၢ်သးထံၣ်နီၤ. သးဝဲဒၣ်အံၤမ့ၢ်သးဘၣ်ယိၣ်ဂီၢ်မနုၤလဲၣ်နီၤ သးတူၢ်ဘၣ်လီၤလၢသးအဲၣ်ဒိးဘူး သးသးကလဲၤတၢ်နၢဘၣ်သးတမုာ်နီတမံၤဘၣ် ဒ်သိးလၢသးအီၣ်တၢ်အီတၢ်သ့ၣ် တနုာ်တလီၤနီတမံၤဘၣ်. ဖဲန့ၣ်ဝံၤဝံတဂၤန့ၣ် နံၤထီၣ်မးမိၢ်လံ မိၢ်လံဝံၤဒီး မ့မ့ၢ်လၢသထ့ဖုပှၢ်န့ၣ် တဲဝဲဒၣ်ဝံ, ဒီးဖုဝံ သးမၤတဲထီၣ်တၢ်ယဲနဲနနံၤမးမိၢ်လံ မိၢ်လံ မ့ၢ်တၢ်မနုၤလဲၣ်နီၤ တဲဘၣ်သးယဲနီၤ သးအဲၣ်ဒိးသ့ၣ်ညါ. ဖဲန့ၣ်ဝံၤဒီး ဖုဝံန့ၣ်တဲဘၣ်အဝဲသ့ၣ်ဒီမါဝၤခံဂၤန့ၣ်, အါ တဘၣ်ကိၢ်တၢ်နီတမံၤတဂ့ၤနီၤ, နမါယၤအကဲဝဲဒၣ်ဒၢထီၣ်ဝဲဒၣ်အဖိမး. အ့ အ့ ဒီးဖဲန့ၣ်ဝံၤန့ၣ်နီၤ သဝီသးပှၢ်ဝဲလဲၣ်, အကဲဝဲဒၣ်သထ့ဖုပှၢ်ဒီးန့ၣ် သူၣ်ခုသးခုယါနီၤ. ဖဲန့ၣ်ဝံၤဒီး သထ့ဖုပှၢ်န့ၣ် ကဲဝဲဒၣ် ဒီးမ့ၢ်ကဲကီးဒီးသးဖိပိာ်မုၣ်မ့ၢ်ပိာ်ခွါလဲၣ်နီၤ. ဖဲန့ၣ်ဝံၤဒီး ဖုဝံတဂၤန့ၣ်တဲ အိၣ်ခိးလီၤ သးကဒွးကွၢ်ဝဲဒၣ်တစဲးမး. ဖဲန့ၣ်ဝံၤဒီး အဝဲဒၣ်န့ၣ် ဖုဝံန့ၣ် ဒွးဝဲဒၣ်တမီၢ်ဘၣ် ဒွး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 ဝံၤတၢ်တဲဝဲဒၣ်နီၤ အဝဲတဲဒၣ် နီၤ သထ့ဖုပှၢ်ဧၢနီၤ, ခဲအံၤဒုးနဖိန့ၣ် ကအိၣ်ဖျဲၣ်ဝဲဒၣ် အတဃံးခံဂၤနီၤ တၢ်ကဲဝဲဒၣ်ပိာ်မုၣ်နီၤ ပိာ်မုၣ်တဃံးခံဂၤနီၤ. ဖဲန့ၣ်ဝံၤပှ့ၤန့ၣ် ဝံ သထ့ဖုပှၢ်န့ၣ် သူၣ်ခုသးခုယါနီၤ ဖဲလၢအနၢ်ဟူဝဲဒၣ်ဝံတဲအီၤန့ၣ်ဝံၤဒီး အ့ ဒီးမါ ဒီးသထ့ဖုပှၢ်ဒီးမါန့ၣ် သူၣ်ခုသးခုယါနီၤ. ဖဲန့ၣ်ဝံၤဒီး သထ့ဖုပှၢ်န့ၣ် စံးဘျုးစံးဖှိၣ်ဝဲဒၣ်ဖုဝံဝံၤဘၣ်ဒီး အဝဲဒၣ်န့ၣ်နီၤ ဘၣ်ဒီးတချုးလၢဟဲက့ၤန့ၣ် ဖုဝံတဲအီၤမး နဖိအိၣ်ဖျဲၣ်လီၤမ့ၢ်ဝံၤန့ၣ်နီၤ သုဒီမါဝၤခံဂၤ သုကဘၣ်အိၣ်လၢတၢ်ပလီၢ်ပဒီပူၤနီၤ. ဖဲန့ၣ်ဝံၤတဲဖုဝံအုနီၤ တၢ်ဘျုးတၢ်ဖှိၣ်လီၤနီၤ. ဖဲန့ၣ်ဝံၤပှၤဒီမါဝၤခံဂၤန့ၣ်က့ၤနီၤ က့ၤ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 ဝဲဒၣ်တုၤလၢအဟံၣ်နီၤ. ဖဲန့ၣ်ဝံၤန့ၣ် သထ့ဖုပှၢ်န့ၣ် တမၢဝဲဒၣ်အမါမၤတၢ်နီတမံၤလၢၤဘၣ်. မၢဝဲဒၣ်အမါမံနီၤ အဝဲကွၢ်ထွဲဝဲဒၣ်အမါစဲးစးနးနး ဖဲန့ၣ်ဝံၤသထ့ဖုပှၢ်န့ၣ် အဝဲဒၣ်တလဲၤဝဲဒၣ်လၢစံာ်လၢၤဘၣ်နီၤ. ဘၣ်ဒီးအဝဲအိၣ်ဘှံးအိၣ်သါဝဲဒၣ်လၢဟံၣ်ဒီး ဒ်သိးလၢကကွၢ်ထွဲဒၣ်အမါလီၤတံၢ်လီၤဆဲးလၢဒ်သိးလၢအဖိသုတဘၣ်ဒိနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ပှၤဒီသကိးသၢဂၤလၢအမ့ၢ်ဝဲဒၣ်ကၠီၤထံကၠီၤလူကၠီၤဝါသၢဂၤန့ၣ်ပှၢ် အဝဲသ့ၣ်ကဲဝဲဒၣ်ပှၤဒူဖိသဝီဖိလီၤနီၤ. ဘၣ်ဆၣ်နာ်က့ဒီးလၢအသူၣ်အသးပူၤန့ၣ်က့ၤဒ်သိးလၢ တၢ်သူၣ်လီသးကွံအိၣ်ထဲဧါ. အဃိန့ၣ် အဝဲကွၢ်ဝဲဒၣ်သထ့ဖုပှၢ်ဒီးအမါခံဂၤန့ၣ် မ့ၢ်ဘၣ်မတၤလဲၣ်နီၤ တၢ်အိၣ်သးဖျါလီၤတိၢ်လီၤဆီနီၤ. ဖဲန့ၣ်ဝံၤန့ၣ်နီၤ လၢကၠီၤလူတဂၤန့ၣ် အဝဲဟဲက့ၤဝဲဒၣ်လၢသထ့ဖုပှၢ်ဟံၣ်နီၤ. ဟဲက့ၤက့ၤက့ၤဝံၤဒီး အဝဲဒၣ်ထံၣ်ဝဲဒၣ်သထ့ဖုပှၢ်ဝံၤစံးဒၣ်, ဒီးဝံသထ့ဖုပှၢ် ဒီးနဘၣ်မတၤလီၤတနံၤအံၤပှၢ်, သုဒီမါဝၤခံဂၤသုဖျါသူၣ်ဖှံသးညီဘၣ်ဒီး, ဖဲန့ၣ်ဝံၤဒီး သထ့ဖုပှၢ်တဲဒၣ်အါနီၤ တမ့ၢ်ဘၣ်နီၤ, ခဲဒီး တၢ်လၢသးလိၣ်ဘၣ်န့ၣ် ဒ်သိးကတုၤဝဲဒၣ်သးလီၤနီၤ, သးအဲၣ်ဒိးသးဖိဖးယံာ်လံနီၤ, ခဲဒီးသးဖိကအိၣ်ဝဲဒၣ်ပိာ်မုၣ်ခံဂၤနီၤ တၢ်တဃံးနီၤ. ဖဲန့ၣ်ဝံၤန့ၣ်နီၤ အဝဲဒၣ် ပာ်သးဒ်သိးလၢသူၣ်ခုသးခုစၢၤဝဲဒၣ်သဝီသးပှၢ်ယဲနီၤ, ဘၣ်ဒီးလၢအသးပူၤဒီး အဝဲကူၣ်ထီၣ်ဝဲဒၣ်တၢ်အၢလၢ အဝဲကူၣ်ထီၣ်ဝဲဒၣ်တၢ်အၢလၢသထ့ဖုပှၢ်အအိၣ်နီၤ. ပှၢ်အံၤလဲၤတဲဘၣ်ဒီးယသဝီသးပှၢ်ဒ် နၢ်ပၢၢ်စၢၤယဲနီၤ, တဲအါမ့ၢ်လီၤတလီၤတဲာ်ဒီး ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ်လၢသထ့ဖုပှၢ်ဒီးအမါန့ၣ်နီၤ, ဖဲန့ၣ်ဝံၤဒီး အဝဲဒၣ်အိၣ်ဝဲဒၣ်လၢဟံၣ်နီၤ, အဝဲတအဲၣ်ဒိးလၢအမါမၤတၢ်နီတမံၤဘၣ်ဒီး ပှၤဒူဖိသဝီဖိပိာ်မုၣ်သ့ၣ်တဖၣ်န့ၣ်နီၤ ဟဲကွၢ်ထွဲဝဲဒၣ်သထ့မုၣ်ပှၢ်န့ၣ်ကနၤနီၤ, ခီဖျိလၢ တၢ်တဲဝဲဒၣ်လၢ သထ့မုၣ်ပှၢ်တဂၤန့ၣ် မ့ၢ်ပှၤလၢအသူၣ်ဂ့ၤသးဝါနီၤ. ဘၣ်ဒီး ဒ်သိးအဲၣ်ပှၤလၢအခိၣ်အဃၢၤနီၤ, ဘၣ်ဒီး တၢ်တဲဝဲဒၣ်နီၤ, တၢ်တဲဝဲဒၣ်လၢ သထ့မုၣ်ပှၢ်န့ၣ် အဝဲဒၣ်ဒၢဝဲဒၣ်န့ၣ် အိၣ်ဝဲဒၣ် တထီၣ်ဘးလၢအလါခံလါသၢလါဝံၤဒီး ဘူးထီၣ်လၢအဖိကိၣ်နီၤ, ဘူးထီၣ်လၢအဖိကိၣ်ဝံၤဒီး သထ့ဖုပှၢ်န့ၣ် ကိးထီၣ်ဝဲဒၣ်ပှၤဒူဖိသဝီဖိတဂၤခံဂၤအံၤနီၤ. ဒီးတၢ်တဲဝဲဒၣ်လၢဒူဖိသဝီဖိန့ၣ် အိၣ်ဝဲဒၣ်ဒီးဂိၤစွဲတဂၤအံၤနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိ ပှၤ ပှၤဒူဖိသဝီဖိန့ၣ် တဲဝဲဒၣ် ဒီးသဝီသးပှၢ်ဧၢနီၤ, ခဲဒုးသးကလဲၤကိးနၤဂုာ်စွဲနီၤ, ဒ်သိးလၢကဟဲဒုးအိၣ်ဖျဲၣ်ဝဲဒၣ်နမါနီၤ. ဖဲန့ၣ်ဝံၤဒုး တၢ်တဲဝဲဒၣ် သထ့ဖုပှၢ်မး, သထ့ဖုပှၢ်န့ၣ် ပမ့ၢ်တဲန့ၣ် လၢဒူဖိသဝီပူၤန့ၣ် အကဲဝဲဒၣ်သဝီသးပှၢ်အံၤလီၤမး. အဃိန့ၣ် ဖဲန့ၣ်ဝံၤဒုး ပှၤဒူဖိသဝီဖိတနီၤကိးလၢသဝီသးပှၢ်, ပှၤဒူဖိသဝီဖိတနီၤနီၤကိးလၢသထ့ဖုပှၢ်နီၤ. ဘၣ်တၢ်တဲဒၣ်သထ့ဖုပှၢ်န့ၣ် တဲဒၣ်ပှၤဒူဖိသဝီဖိ အၢ မ့မ့ၢ်ကဒီးကန့ၣ်ဧါနီၤ. ဖဲန့ၣ်ဝံၤဒုး ပှၤဒူဖိသဝီဖိပိာ်မုၣ်တဂၤန့ၣ် အဝဲဒၣ်လဲၤလီၤဝဲဒၣ်လၢသဝီပူၤနီၤ. လၢဒူသဝီတဖျၢၣ်န့ၣ်အပူၤန့ၣ် ပှၤအဲၣ်ဘၣ်ဝဲဒၣ်သဝီသးပှၢ်န့ၣ်နီၤ. သဝီသးပှၢ်သထ့ဖုပှၢ်တဂၤန့ၣ်မး ပှၤအဲၣ်ဘၣ်အီၤရၣ်နီၤ, ခီဖျိလၢအမ့ၢ်ပှၤလၢအသူၣ်က့ၤသးဝါနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, ပှၤဒူဖိသဝီဖိပိာ်မုၣ်တဂၤန့ၣ် အဝဲဒၣ်လဲၤလီၤဝဲဒၣ်လၢသဝီပူၤဘၣ်ဒီး လဲၤဝဲဒၣ်လၢဂုာ်စွဲအဟံၣ်နီၤ. အဝဲဒၣ်လဲၤမးလဲၤ လဲၤမးလဲၤနီၤ, မ့မ့ၢ်လၢဂုာ်စွဲန့ၣ် ဟံၣ်အီၤဒုးအိၣ်ဘူးလၢတၢ်နဲၣ်ထံလၢသဝီဃၢၤတစဲးမး. ဖဲန့ၣ်ဝံၤအဝဲဒၣ်လဲၤလဲၤလဲၤအီၤ လဲၤဝဲဒၣ်တုၤလၢဂုာ်စွဲဟံၣ်ဝံၤကိးဝဲဒၣ်, ဝ့ၢ်ဂုာ်စွဲနအိၣ်ဧါနီၤ. ဖဲန့ၣ်ဝံၤဒုးမုၢ်ဂၤဂၤန့ၣ်ကွၢ်လီၤ ဘၣ်မုၢ်ဂၤန့ၣ်တဲ, ဒီးဖိဒိၣ်မုၣ် ဟဲထီၣ်လၢဟံၣ်ပူၤသၢဒီး ဒီးဘၣ်မတၤလီၤ နဟဲလၢမုၢ်ဂၤအိၣ်သးထံၣ်မး နဟဲနီၣ်ခဲနီၣ်ခီဒီး. ဖဲန့ၣ်ဝံၤဒုး ပှၤဒူဖိသဝီဖိပိာ်မုၣ်န့ၣ်တဲဒၣ်, အါ တမ့ၢ်ဘၣ်နီၤ, ခဲဒုးသဝီသးပှၢ် သထ့ဖုပှၢ်သဝီသးပှၢ်န့ၣ်မး အမါဖိကအိၣ်ဖျဲၣ်နီၤ. အဃိန့ၣ်ဒုး အဝဲဒၣ်မၢဝဲဒၣ်သးဟဲကိးနၤဒီး နကလဲၤဒုးအိၣ်ဖျဲၣ်ဒၣ်သးဖိနီၤ. ဖဲန့ၣ်ဝံၤပှ့ၤနီၤ ပှၤဒူဖိသဝီဖိဂုာ်စွဲတဂၤန့ၣ် အဝဲဒၣ်ကတဲာ်ကတီၤထီၣ်အသးမၤအသး ဒ်သိးမၤကရီအသးမး, ကရီအသးဝံၤ အဝဲစံၣ်လီၤဝဲဒၣ်လၢကလီၤဒ့ဝံၤ အဝဲဟဲနီၤ, ဟဲဟဲဝံၤလဲၤဝဲဒၣ်လၢ သထ့ဖုပှၢ်သဝီသးပှၢ်ဟံၣ်နီၤ. အဝဲဒၣ်လဲၤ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 ဝံၤတၢ်တဲဝဲဒၣ်နီၤ. အဝဲဒၣ်လဲၤတုၤဘၣ်ဒီးကွၢ်ဒၣ်အံၤ ဒီးပှၤဒီမါဝၤခံဂၤဒီးသးပှၢ်ဖးဒိၣ်လံဒီးဖိကအိၣ်ဖျဲၣ်နီၤ. ဘၣ်ဆၣ်က့ အဝဲသးခုယွဲဒၣ်လီၤနီၤ, ခီဖျိလၢ ပှၤပမ့ၢ်တဲလၢသထ့ဖုပှၢ်န့ၣ် အဝဲဒၣ်လီၢ်ကီဒၣ်ဖိဖးယံာ်လံဒီးဖိတအိၣ်နီၤ. အဝဲလၢအဘူးသးကပှၢ်ထီၣ်မး တၢ်တဲဝဲဒၣ်အမါန့ၣ်ဒၢထီၣ်နီၤ. ဖဲန့ၣ်ဝံၤန့ၣ်နီၤ ဟါလီၤခီဘၣ်ဖဲဟါလီၤခီကယီကယီနီၤ, ပှၢ်နီၤ ဟါလီၤခီကယီကယီဝံၤ ဘၣ်ကဒီးလၢလါပှဲၤတနၤနီၤ, တၢ်တဲဝဲဒၣ်တၢ်တနၤန့ၣ် ဘၣ်ဝဲဒၣ်လၢလါပှဲၤတနၤဝံၤဒီး အမါန့ၣ်ဆူယါဖိလဲၣ်လီၤနီၤ, ဖၢဆါယါနီၤ, ဆူမးဆူ ဆူမးဆူနီၤ, တၢ်တဲဝဲဒၣ် အဝဲဒၣ်န့ၣ်ဆူအဖိမး ဆူဆူဆူနီၤ, ဆူမးဆူ ဆူမးဆူဝံၤဒီး လၢခံဝံၤဒီး အဖိန့ၣ်ဟဲလီၤသီၣ်ဟီၣ်မး အီၣ်ငဲ အီၣ်ငဲနီၤ, ယကဲလိာ်ဒီးတဘၣ်ဘၣ်နီၤ, အဖိန့ၣ်ဟဲလီၤသီၣ်မး အီၣ်ငဲ အီၣ်ငဲနီၤ, ဘၣ်ဖဲန့ၣ်ဝံၤန့ၣ်နီၤ တၢ်တဲဝဲဒၣ် တၢ်တဲဝံၤဒီး ဂုာ်စွဲတဂၤန့ၣ် အဝဲဘိၣ်ထီၣ်က့ၤဒၣ်ဖိသၣ်မူမူနီၢ်နီၢ်မး ကစဲကဆၢဝံၤဒီး လဲၤဟ့ၣ်လီၤဝဲဒၣ်လၢသထ့ဖုပှၢ်အိၣ်နီၤ. ဘၣ်ဒီးအဝဲတဲဒၣ်ကဲနီၤ သထ့ဖုပှၢ်အံၤနီၤ နဖိအံၤ အိၣ်ဖျဲၣ်လီၤဝဲဒၣ် တဃံးန့ၣ်လီၤအဲၣ်ဒိၣ်မးနီၤ, ဒီးမ့မ့ၢ်ကဲန့ၣ် သးကက့ၤပာ်လီၤနီၤ, သးဒုးအိၣ်ဖျဲၣ်ဒၣ်နဖိဝံၤဝံၤဒီး ပှၤဒူဖိသဝီဖိလၢအမၤတၢ်လၢသထ့ဖုပှၢ်ဟံၣ်စၢၤန့ၣ်က့ၤလၢနီၤ, ဘၣ်အိၣ်တ့ၢ်မးသထ့ဖုပှၢ်ဒီးအမါလီၤနီၤ. ဖဲန့ၣ်ဝံၤအံၤ သထ့ဖုပှၢ်န့ၣ်ကွၢ်လီၤဝဲဒၣ် အဖိမုၣ်အိၣ်ဖျဲၣ်သီခံဂၤန့ၣ်အံၤ ကွၢ်ဒၣ်တၢ်ဒိၣ်တၢ်ဂ့ၤဒၣ် နၢမူဝဲဖဲန့ၣ်ဂၤထံၣ်ထံၣ်ဝံၤတၢ်တဲဒၣ်နီၤ, လၢတၢ်သတူၢ်ကလာ်ပူၤန့ၣ် ပှၤပိာ်ခွါလၢအပျဲဝဲဒၣ်သုးမ့ၢ်ဧါ, လၢအမၤတၢ်လၢစံးတကပၤန့ၣ် အမံၤမ့ၢ်ဝဲဒၣ်လၢကၠီၤထံတဂၤ ကၠီၤလူၤတဂၤ ကၠီၤဝါန့ၣ် တၢ်သုးန့ၣ်နီၤ, အဝဲဒၣ်သူၣ်ကံၢ်သးကံၢ်ဝဲအသဝီသးပှၢ်ယါနီၤ, အဝဲကွၢ်ဒၣ်လၢအတၢ်အိၣ်ဒီးတၢ်ထူးတၢ်တီၤအကျိၣ်အစ့ဒီဒီထၢနီၤ, ဖဲန့ၣ်ဝံၤန့ၣ်တကးဒံးဘၣ်န့ၣ်နီၤ တဲဝဲဒၣ်လၢသးဟဲမၤတၢ်သ့ၣ်ဟ့ၣ်ဝဲဒၣ်သးစ့န့ၣ် တတၢ်ဘၣ်နီၤ, အဝဲသ့ၣ်န့ၣ် ထံၣ်ကဒီးဝဲတၢ်ကၢ်န့ၣ်တကပၤနီၤ. ဘၣ်ဆၣ်နာ်က့ဒီး အဝဲသ့ၣ်န့ၣ်မ့ၢ်လိၣ်ဘၣ်တၢ်မၤစၢၤန့ၣ် တၢ်တဲဝဲဒၣ်လၢသထ့ဖုပှၢ်သဝီသးပှၢ်န့ၣ် မၤစၢၤထီၣ်ပလီၢ်နီၤ, ဘၣ်ဆၣ်နာ်က့ အဝဲသးပ့ၤနီၣ်ဂ့ၤဒၣ်နီၤ, ခီဖျိလၢတၢ်သူၣ်လီသးကွံအိၣ်လၢအသးပူၤအါဒၢလၢအဃိန့ၣ် ဖဲန့ၣ်ဝံၤဒီး ပှၤသုးန့ၣ် အဝဲ ဖဲလၢအကွၢ်ဝဲဒၣ် ပှၤဒူဖိသဝီဖိက့ၤလၢာ်လံဧါနီၤ, အဝဲဒၣ်ကွၢ်ဝဲဒၣ် မ့ၢ်ပှၤဒူဖိသဝီဖိက့ၤလၢာ်လံဧါနီၤ. ဖဲန့ၣ်ဝံၤ ပှၤဒူဖိသဝီဖိသ့ၣ်တဖၣ်န့ၣ်က့ၤလၢာ်နီၤ, က့ၤလၢာ်ဝံၤဒီး ပှၤသုးန့ၣ်လဲၤဝဲဒၣ်လၢသထ့ဖုပှၢ်ဟံၣ်နီၤ. အဝဲဒၣ်လဲၤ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 ဝံၤဒီး ထံၣ်ဝဲဒၣ်သထ့ဖုပှၢ်ဒီးအမါန့ၣ် ဆ့ၣ်နီၤကၠီၤဝဲဒၣ်အဖိဘှဲဘှဲနီၤ. ဖဲန့ၣ်ဝံၤလၢတၢ်သတူၢ်ကလာ်ပူၤန့ၣ် အဝဲဒၣ် ကၠီၤထီၣ်ဝဲဒၣ်ဒီတဂၤတဘ့ၣ်တဂၤတဘ့ၣ်, အဝဲကၠီၤထီၣ်ဝဲဒၣ်ဒီတဂၤတဘ့ၣ်တဂၤတဘ့ၣ်ဝံၤအံၤနီၤ, အဝဲဒၣ်လဲၤဆဲးသံဝဲဒၣ်သထ့ဖုပှၢ်ဒီး သထ့မုၣ်ပှၢ်န့ၣ်နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်သထ့ဖုပှၢ်ဒီး သထ့မုၣ်ပှၢ်န့ၣ်သံနီၤ. သထ့ဖုပှၢ်ဒီးသထ့မုၣ်ပှၢ်န့ၣ်သံ အဝဲဒၣ်သံနီၤ, အီယတဲကမၣ်တစဲးမး, အကဲဝဲဒၣ်ဖဲပှၤဒူဖိသဝီဖိ အပိာ်ခွါအိၣ်ဝဲဒၣ်သၢဂၤနီၤ, လၢအဝဲကလဲၤခါန့ၣ်နီၤ, အဝဲဒၣ်လဲၤဝဲဒၣ်ခံဂၤလီၤနီၤ. မ့မ့ၢ်လၢကၠီၤဝါတဂၤန့ၣ် အဝဲတဲဘၣ်ဝဲဒၣ်သကိးလၢ ကဲနီၤ သကိးနီၤ, သးဝဲဒၣ်အံၤသးတချုးဘၣ်နီၤ, သးတချုးဘၣ်နီၤ, သးကဘၣ်က့ၤလၢဟံၣ်မး သးကဘၣ်က့ၤကွၢ်ထွဲဒၣ်သးဖိသးမါလီၤ. ဖဲန့ၣ်ဝံၤမ့မ့ၢ်လၢကၠီၤထံဒီးကၠီၤလူၤန့ၣ် အဝဲဒၣ်လဲၤဝဲဒၣ်လၢသဝီသးပှၢ်ဟံၣ်ဝံၤဒီး အဝဲလဲၤမၤသံဝဲဒၣ်သဝီသးပှၢ်နီၤ, တၢ်တဲဝဲဒၣ် သဝီသးပှၢ်သထ့ဖုပှၢ်မး, အဝဲဒၣ်လဲၤမၤသံဝဲဒၣ်သထ့ဖုပှၢ်ဝံၤဒီးဖဲန့ၣ်ဝံၤဒီး အဝဲဒၣ်ဆဲးသံပသံဝဲယါ သထ့ဖုပှၢ်တဂၤန့ၣ် အဖိမုၣ်န့ၣ်နီၤ, အဖိမုၣ်အိၣ်ဖျဲၣ်ထီၣ်သီလီၤဒီး အဝဲဒၣ်ဆဲးသံဝံၤဒီး တၢ်တဲဝဲဒၣ်နီၤ, သထ့ဖုပှၢ်ဟံၣ်တဖျၢၣ်န့ၣ်နီၤ, ပှၤသံနီၤ, အဝဲဒၣ် အဒီဒၢးလီၤနီၤ, အဝဲဒၣ်သံဒီဒၢးလီၤ ခီဖျိလၢ အပျဲၢ်လၢအမ့ၢ်ဝဲဒၣ်သူၣ်ကံၢ်သးကါခံဂၤလၢအမ့ၢ်ဝဲဒၣ်ကၠီၤထံဒီးကၠီၤလူၤန့ၣ်နီၤ, အဝဲဒၣ်လီၤကီဝဲဒၣ်သထ့ဖုပှၢ်တၢ်ထူးတၢ်တီၤနီၤ. ဖဲန့ၣ်ဝံၤဒီး အဝဲဒၣ်လဲၤမၤသံဝဲဒၣ်သထ့ဖုပှၢ်အဖိ ဒီးအဝၤကၠီနီၤ ဒီဒၢလီၤ. ပမ့ၢ်တဲဖဲန့ၣ်ဘၣ်ဒီး အဝဲဒၣ်လဲၤမၤသံဝဲဒၣ်နီၤ. ဘၣ်ဒီးတၢ်တဲဝဲဒၣ်နီၤ ဖဲန့ၣ်အဝဲမၤသံဝံၤဘၣ်ဒီး အဝဲဟံးန့ၢ်ဝဲဒၣ်သထ့ဖိခွါတၢ်ထူးတၢ်တီၤသ့ၣ်တဖၣ်ဘၣ်ဒီး အဝဲဟဲက့ၤနီၤ. အဝဲဟဲက့ၤန့ၣ် အဝဲဟဲက့ၤန့ၣ် အဝဲပာ်သံအိၣ်ဆိသးဒီးလၢ ပှၤလဲၤမၤတၢ်ဟဲက့ၤလီၤနီၤ. အဝဲသ့ၣ်န့ၣ် မၤသးသ့မး. ဖဲန့ၣ်ဝံၤတၢ်တဲတၢ်လၢမုၢ်ဝါထီၣ်တဂီၤလံနီၤ. မုၢ်ဝါထီၣ်တဂီၤဘၣ်ဒီး မ့မ့ၢ်လၢကၠီၤဝါတဂၤန့ၣ်နီၤ အဝဲဒၣ် အဝဲတနံၤညါအံၤ အဝဲတဲဘၣ်ဒၣ်မါ မါဧၢနီၤ, တနံၤညါသးကဘၣ်လဲၤဆိလၢ သဝီသးပှၢ်သထ့ဖိခွါဟံၣ်ဒံးကဲနီၤ. ခီဖျိလၢအဖိအိၣ်ဖျဲၣ်နီၤ သးကလဲၤကွၢ်စၢ်မ့ၢ် အဖိမုၣ်လီၤအဲၣ်ယၤ ဖဲမဟါကသးဆိကမိၣ်သးကလဲၤကွၢ်ဒီး သးလဲၤတချုးဒီးသးဘၣ်ဟဲက့ၤဆိလၢဟံၣ်မး. ဖဲန့ၣ်ဝံၤတၢ်တဲဒၣ်နီၤ ကၠီၤဝါတဂၤန့ၣ် အဝဲဒၣ်စံၣ်လီၤဝဲဒၣ်လၢကီၢ်လီၤဒဲးဝံၤ အဝဲဒၣ်လဲၤဝဲဒၣ်လၢသဝီသးပှၢ်သထ့ဖိခွါဟံၣ်နီၤ. အဝဲဒၣ်လဲၤမးလဲၤ လဲၤမးလဲၤနီၤ တၢ်တဲဝဲဒၣ် အဝဲဒၣ်လဲၤလဲၤလဲၤတုၤဝဲဒၣ်လၢသထ့ဖိခွါဟံၣ်ဝံၤဒီး အဝဲတကျိးဝဲဒၣ်ကြဲးလဲၤလိာ်ဒီး ညီနုၢ်ညီနုၢ်ဒီး သထ့ဖိခွါဒီးအိၣ်ခိးဝဲဒၣ်အဝဲသ့ၣ်ခိၣ်ထီဘိလီၤဒီး လၢတၢ်တဂီၤအံၤတၢ်လီၤဆီနီၤ အဝဲတူၢ်ဝဲလီၤဂာ်တၢ်တဂီၤအံၤတၢ်ဖးလီၤဆီယၤ ဒီးအဝဲတကျိးလဲၤလိာ်ဒီးသထ့ဖိခွါကြဲးလီၤနီၤ. ကျိးမ့ၢ်ကျိး တကျိးမ့ၢ်တကျိး တကျိးမ့ၢ်တကျိးဘၣ်ဒီး တၢ်တဲဝဲဒၣ်နီၤ သထ့ဖိခွါန့ၣ် တအိးထီၣ်န့ၢ်အဝဲသ့ၣ်ဒီး ဖဲန့ၣ်ဝံၤဒီးအဝဲကၠီၤဝါတဂၤန့ၣ် အဝဲတူၢ်ဘၣ်လီၤလၢ မ့ၢ်တၢ်ကီတၢ်ခဲဘၣ်ဝဲဒၣ်သထ့ဖိခွါဒီးအမါတမံၤမံၤဧါနီၤ. ဖဲန့ၣ်ဝံၤဒီး ကၠီၤဝါတဂၤန့ၣ် အဝဲထူဖျိးအီၤကြဲးဘ့ၣ်န့ၣ်ဝံၤ ကြဲးဘ့ၣ်န့ၣ်အိးထီၣ်အသးနီၤ. လၢကြဲးအိးထီၣ်အသးတဘျီဃီန့ၣ် ကၠီၤဝါတဂၤန့ၣ် အဝဲဖုးသံပျီၢ်ဝဲယါနီၤ. ထံၣ်ဝဲဒၣ်လၢသထ့ဖိခွါဒီးအမါန့ၣ် အတၢ်သံမးတကရူၢ်ကရူၢ်နီၤ. ဘၣ်ဒီးအဝဲဒၣ်န့ၣ် လဲၤစံၣ်ကွၢ်ဝဲဒၣ်လၢသထ့ဖိခွါအဖိတဃံးခံဂၤန့ၣ်နီၤ, ဖိသၣ်ပိာ်မုၣ်တဃံးခံဂၤန့ၣ်ဝံၤ ကွၢ်ဝဲဒၣ်အံၤဒီးအတၢ်ပှ့ၤလီၤလဲၤနၢ်လီၤလဲၣ်နီၤ. ဖဲန့ၣ်ဝံၤဒီးကၠီၤဝါတဂၤန့ၣ် ကူးပသူကူးလီၤပတီၢ်ယါနီၤ. အဝဲကူးပသူဝံၤဖဲန့ၣ်ဝံၤဒီး ပှၤဒူဖိသဝီဖိပိာ်မုၣ်လၢကဟဲဖီၣ်စုအီၣ်ဝဲဒၣ် သထ့ဖိခွါ ဒီးကဟဲကွၢ်န့ၢ်ဝဲဒၣ်သထ့ဖိခွါအဖိန့ၣ် ဘၣ်လၢဟဲလၢကျဲအဖၢမုၢ်ယဲနီၤ. မ့ၢ်တဲဖဲန့ၣ် အဝဲဟဲဝဲနီၣ်ဝဲဒၣ်တၢ်ကိးသီၣ်လၢသထ့ဖိခွါဟံၣ်လဲၣ်နီၤ. ဖဲန့ၣ်ဝံၤအဝဲသ့ၣ်န့ၣ် လဲၤစံၣ်ကရီနီၤ. လဲၤစံၣ်ကရီပှၤဟ့အ့နီၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဖုးသံပျီၢ်ဂီၢ်နီၤ တဲဒၣ် ဒီးမ့ၢ်တၢ်မနုၤကဲထီၣ်က့ၤစ့ၢ်ကီးအသးလဲၣ်နီၤ. ဘၣ်ဒီးတၢ်တဲဝဲဒၣ်နီၤ ဖဲလၢ အဝဲဒၣ် သထ့ဖိခွါအဖိတဃံးခံဂၤန့ၣ်နီၤ တၢ်မၤသံအီၤန့ၣ် ဒ်သိးအခိၣ်ခံ ပှၤဒီတူာ်ဝဲဒၣ်အခိၣ်ခံဖျၢၣ်နီၤ. အခိၣ်ခံဖျၢၣ်န့ၣ်ဒီး ပှၤတထံၣ်ဘၣ်နီၤ, ပှၤထံၣ်ဒၣ်အမိၢ်ပှၢ်တကုာ်လီၤ. မ့မ့ၢ်အခိၣ်သၣ်ဃံခံဖျၢၣ်န့ၣ် လၢအိၣ်ဖျဲၣ်အီၤဒီး ပှၤတသ့ၣ်ညါဘၣ်နီၤ. အခိၣ်သၣ်ဃံခံဖျၢၣ်န့ၣ် ပမ့ၢ်တဲတၢ်ကတိၤလၢန့ၣ်နီၤ ကၠီၤထံဒီးကၠီၤလူန့ၣ် လဲၤခူၣ်လီၤဝဲဒၣ်လၢဟံၣ်ကပၤနီၤ လၢပှၤသုတသ့ၣ်ညါနီတဂၤနီၤ. ဖဲန့ၣ်ဝံၤန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကူးပသူကူးလီၤပတီၢ်တဲဒၣ်ဒီး ပကဘၣ်မၤယဲလဲၣ်နီၤ. ဒီးပသဝီသးပှၢ်သထ့ဖိခွါအိၣ်တဂၤဒီး သူၣ်ဂ့ၤသးဝါဒီး အတၢ်သံမၤကၠီဒီး အဖိခံဂၤသ့ၣ်အတၢ်သံ အခိၣ်သၣ်ဃံအီၤလဲၤအိၣ်လဲၣ်မး ပတသ့ၣ်ညါဘၣ်နီၤ. ဖဲန့ၣ်ဝံၤတၢ်တဲပှၤဒူဖိသဝီဖိသ့ၣ်တဖၣ်န့ၣ် သူၣ်ဘၣ်ဒိသးဘၣ်ဒိနီၤ. ဘၣ်ဒီးအဝဲဟးစးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ် ပှၤညီတသ့ၣ်ညါနီတဂၤဘၣ်နီၤ. ဒီးခီဖျိလၢ ဖဲဟါလီၤကီး ဒၣ်ကၠီၤထံဒီးကၠီၤလူန့ၣ် အဝဲဒၣ်လဲၤတၢ်န့ၣ်ဘၣ်လၢဖးဖီမုၢ် ပှၤညီမံတပ့ၤဘၣ်အသးနီၤ. ဖဲန့ၣ်ဝံၤနီၤ ကၠီၤဝါတဂၤန့ၣ်ဒုးတၢ်ကီဘၣ်လံနီၤ. ဖဲန့ၣ်ဝံၤအဝဲသ့ၣ်န့ၣ်မၤတဘၣ်ဘၣ်နီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤမၤဘူၣ်မၤဘါထီၣ်က့ၤဝဲဒၣ်သထ့ဖိခွါန့ၣ်နီၤ. ဘၣ်ဒီးမ့မ့ၢ်လၢသထ့ဖိခွါအဟံၣ်တဖျၢၣ်န့ၣ်ဒီး တၢ်တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ် ဃိလီၤပှီၢ်က့ၤဒၣ်လီၤနီၤ. ခီဖျိလၢပှၤလဲၤကွၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်န့ၣ် ပှၤတထံၣ်နီတမံၤလၢၤဘၣ်နီၤ. ဖဲန့ၣ်ဝံၤဒီး သထ့ဖိခွါဟံၣ်တဖျၢၣ်န့ၣ် ပှၤဃိလီၤက့ၤဝဲဒၣ်နီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် တဲဒၣ်ကဲနီၤ, ခဲဒုးပကဘၣ်ဃုထၢထီၣ်က့ၤဝဲဒၣ်ပသဝီသးပှၢ်လၢအသီတဂၤလီၤနီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် ဒိထီၣ်သကိးဝဲဒၣ်မိၢ်ဝံၤဒီး လၢခံဝံၤဒီး ဖုသးပှၢ်ဝဲဒၣ်တဂၤအံၤနီၤ. ဖုသးပှၢ်တဂၤန့ၣ် အဝဲဒၣ်ဟဲ ဘၣ်လၢဟဲထီၣ်တၢ်အိၣ်ဖှိၣ်ယဲနီၤ. ဟဲထီၣ်တၢ်အိၣ်ဖှိၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်ဝဲဒၣ်ဖုသးပှၢ်တဂၤဒီး လီၤဂာ်လၢအတၢ်လဲၤခီဖျိဒုးကအါနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိန့ၣ် မၤထီၣ်လၢသဝီသးပှၢ်နီၤ. ပှၤဒူဖိသဝီဖိန့ၣ် ဒုးကဲထီၣ်ဝဲဒၣ်ဖုသးပှၢ်န့ၣ်လၢသဝီသးပှၢ်ဒီး ဖုသးပှၢ်န့ၣ်တဲ တၢ်လံၤသ့ၣ်နီၤ, ဖုဝဲဒုးဖုကဲသဝီသးပှၢ်ဂ့ၤပှဲၤလဲၣ်နီၤ. ဖဲန့ၣ်ဝံၤပှၤဒူဖိသဝီဖိသ့ၣ်တဖၣ်န့ၣ် မၢအီၤလဲၤလိာ်ဝံၤဒီး အဝဲဒၣ်န့ၣ်ကဲထီၣ်ဝဲဒၣ်သဝီသးပှၢ်နီၤ. ကဲထီၣ်ဝဲဒၣ်သဝီသးပှၢ်ဝံၤဒီး တၢ်တဲဝဲဒၣ်နီၤ, ဟါလီၤခီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် လဲၤလၢခုးလဲၤလၢသံၣ်အတနီၤနီၤဝံၤဒီး လဲၤမၤတၢ်လၢစံာ်လၢခုးပူၤသ့ၣ်ဧါနီၤ. ဟဲက့ၤနီၤ, ဟဲက့ၤဝံၤဒီး ဟါလီၤခီန့ၣ်ဘၣ်လီၤ. အဝဲသ့ၣ်န့ၣ် နၢ်ဟူယါထွံၣ်မီၤတၢ်ယါနီၤ. ထွံၣ်သ့ၣ်တဖၣ်န့ၣ် လၢပူၤကွံာ်တမီၤတၢ်ဘၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် နၢ်ဟူဝဲဒၣ်ထွံၣ်သ့ၣ်တဖၣ်န့ၣ်မီၤတၢ်နီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ပာ်နီတမံၤဘၣ်နီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ဒွးဒၣ်ထွံၣ်သ့ၣ်တဖၣ်န့ၣ် ဟးထံၣ်ညါစူၤတၢ်လီၤမး. ဖဲန့ၣ်ဝံၤပမ့ၢ်တဲတၢ်ကတိၤလၢာ်န့ၣ် မုၢ်နၤခီလံနီၤ. မုၢ်နၤခီဝံၤဒီး ဘၣ်ဖဲပှၤဖီမုၢ်န့ၣ် တၢ်တဲဝဲဒၣ် ပှၤဒီတဃံးလၢအမ့ၢ်ဝဲဒၣ်တၢ်ခိၣ်သၣ်ဃံခံဖျၢၣ်န့ၣ်မး ပှၤဒီဖိသၣ်လၢအဒီတဃံးခံဂၤန့ၣ်နီၤ ဘၣ်ပှၤမၤသံဆူၣ်သံကၠီၤ ပှၤလဲၤခူၣ်လီၤတပူၤဃီအံၤလီၤနီၤ. ဒီးဖိသၣ်ခံဂၤန့ၣ်ဒီး အဝဲဒၣ်သံဆူၣ်သံကၠီၤအိၣ်ဖျဲၣ်လီၤသီယါနီၤ. ဖဲန့ၣ်ဝံၤန့ၣ်နီၤ မုၢ်နၤခီန့ၣ် အဝဲဒၣ်ဟဲက့ၤဂဲၤဒၣ်လီၤနီၤ. ဟဲက့ၤ ဟဲက့ၤဂဲၤဒၣ် အဝဲဟဲက့ၤဝဲဒၣ်လၢသဝီခိၣ်ထူနီၤ. အဝဲဟဲက့ၤက့ၤဝံၤတၢ်တဲဝဲဒၣ်နီၤ ပှၤပိာ်ခွါအိၣ်ဝဲဒၣ်တဂၤယဲဒီး ဘၣ်လၢအဝဲဒၣ်လဲၤဝဲဒၣ်လၢခုးဟဲက့ၤနီၤ ဟဲက့ၤတနီၣ်သူၣ်နီၣ်သးဒီး ဖဲန့ၣ်ဝံၤဒီးတၢ်တဲဝဲဒၣ် လၢတၢ်သတူၢ်ကလာ်ပူၤန့ၣ် ပှၤခိၣ်သၣ်ဃံခံဖျၢၣ်န့ၣ် အဝဲဒၣ် လီ ဒ်သိးလၢပှၤခိၣ်သၣ်ဃံအကဲဝဲဒၣ်ပှၤဒီတဃံခံဂၤန့ၣ်မး ပိာ်မုၣ်ခံဂၤန့ၣ် အဝဲဒၣ်ဟဲဖျါထီၣ်တီတီအမဲာ်ညါဝဲပှ့ၢ် ပှၤဒူဖိသဝီဖိတဂၤန့ၣ် အဝဲလၢတၢ်တနီၣ်သူၣ်နီၣ်သးပူၤ အဝဲဖုးဝံၤဒီး တၢ်တဲဝဲဒၣ် အဖုးဝံၤဒီး ဖုးပျီၢ်သံပျီၢ်ဂီၤယဲန့ၣ်မး ဘၣ်ဝဲလီၤဃံၤဝံၤဒီး အခိၣ်သၣ်ဃံဘၣ်ထံးဒီးလၢၢ်ဝံၤဒီးအသံနီၤ. အသံဝံၤဒီး ပမ့ၢ်တဲလၢတၢ်ကတိၤလၢာ်နီၤ မုၢ်ဆ့ၣ်ထီၣ်ကဒီးတဂီၤလံနီၤ. မုၢ်ဆ့ၣ်ထီၣ်တဂီၤဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် ကလဲၤလၢခုးလဲၤလၢသံဒီး ဖဲအဝဲလဲၤလၢကျါအံၤ အ့ ထံၣ်မးဖိဒိၣ်ခွါတဂၤဒီး အခိၣ်သၣ်ဃံ သ့ၣ်မုၣ်သ့ၣ်ဖးလီၤမုၢ်လီၤပှီၤသွံၣ်လီၤယဲလီၤနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိန့ၣ်လဲၤ လၢသဝီသးပှၢ်ဟံၣ်ဝံၤလဲၤကိးဒၣ် ဝ့ၢ်သဝီသးပှၢ်ဧၢ နလဲၤကွၢ်ဝဲ ခဲအံၤဒုး တၢ်ကီတၢ်ခဲဘၣ်ဒၣ်ပှၤဒူဖိသဝီဖိတဂၤလံနီၤ. ဖဲန့ၣ်ဝံၤပှၤကးဝဲဒၣ်တၢ်ဂ့ၢ်တၢ်ကျိၤဘၣ်သ့ၣ်ညါဘၣ်နီၤ. ဘၣ်ပမ့ၢ်တဲလၢအချ့နီၤ မၤကဒီးတဟါနီၤ. မၤကဒီးတဟါန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ်နီၤ အဝဲဒၣ်မၤဒၣ်ဒံးအညီနုၢ်အသိးလီၤနီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ် မုၢ်ဟါလီၤကယီကယီနီၤ. ဖဲန့ၣ်မုၢ်တခံဒိၣ်ဒိၣ်ယံာ်မးနီၤ ဟါလီၤခီကယီကယီ ပှၤထွံၣ်မီၤတၢ်နီၤ. ထွံၣ်မီၤတၢ်သ့ၣ် မီၤတၢ်သ့ၣ် တဒ်သိးလၢဖဲမဟါတဟါဘၣ်နီၤ. ထွံၣ်သ့ၣ်တဖၣ်န့ၣ် မီၤတၢ်န့ၣ် မီၤတၢ်ကယီကယီလီၤနီၤ. ဘၣ်ဆၣ်န့ၣ်က့ တၢ်တဲဒၣ်တၢ်မုၢ်ပှၢ်တဂၤအံၤနီၤ ဘၣ်ဖဲဟါလီၤခီဝံၤ အဝဲဒၣ်ကလဲၤလီၤဒၢထံနီၤ. အဝဲဒၣ်ကလဲၤလီၤဒၢထံဒီး အဝဲဒၣ်လဲၤလီၤအဝဲဒၣ်တုၤလၢထံကျိပူၤဒီး ကဒၢထီၣ်ဝဲဒၣ်ထံဒီး တၢ်တဲဝဲဒၣ် လၢတၢ်တတူၢ်ကလာ်ပူၤန့ၣ် ပှၤဒီတဃံဒီပုၢ်ဝဲၢ်ခံဂၤန့ၣ် အဝဲဟဲအိၣ်ဖျါထီၣ်လၢအမဲာ်ညါနီၤ. ဘၣ်တၢ်ဟဲကဲပၢၤသ့ၣ်မးတၢ်မုၢ်ပှၢ်တဂၤန့ၣ်အကိးန့ၣ်နီၤ. တၢ်မုၢ်ပှၢ်တဂၤန့ၣ် ဒုးမၤတဘၣ်ဘၣ်နီၤ ကိးပသူသ့ၣ်ပှၤတနၢ်ဟူအီၤ ဒ်အဝဲဟဲလီၤဒၢထံန့ၣ် မ့မ့ၢ်တဲကၠီၤစုၤဒီးသဝီတစဲးမး. ဖဲန့ၣ်ဝံၤအံၤနီၤ အဝဲကိးပသူကိးလီၤပတီၢ်ယါနီၤ. ဖဲန့ၣ်ဝံၤဒီး အဝဲဒၣ်ပှၤတနၢ်ဟူအီၤနီတဂၤဘၣ် တၢ်တဲဒၣ်တၢ်မုၢ်ပှၢ်တဂၤန့ၣ်သံနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် တူၢ်ဝဲအံၤတၢ်တခါဒ်သိးလိၤညါလၢၤဘၣ်နီၤ. စးထီၣ်လၢသထ့ဖုပှၢ်အသံဒီး အဖိမုၣ်ခံဂၤန့ၣ်သံန့ၣ်နီၤ. ဒူပူၤသဝီပူၤန့ၣ် ပှၤနၢ်ဟူဝဲဒၣ်တၢ်သံတၢ်ပှၢ်န့ၣ် အိၣ်ထီၣ်ဝဲဒၣ်အါထီၣ်မ့ၢ်အါထီၣ် အါထီၣ်မ့ၢ်အါထီၣ်နီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်ယါနီၤ. ဘၣ်ဒီးပှၤဒူဖိသဝီဖိသ့ၣ်တဖၣ်န့ၣ် အဲၣ်ဒိးဃုသ့ၣ်ညါဒၣ်တၢ်ဂ့ၢ်တၢ်ကျိၤမးနီၤ. ဘၣ်ဆၣ်န့ၣ်က့ၤပှၤသ့ၣ်ညါဘၣ်နီၤ. ဘၣ်ပတဲဖဲန့ၣ်နီၤ. ဖဲန့ၣ်အဆၢကတီၢ်န့ၣ်နီၤ မ့မ့ၢ်လၢကၠီၤထံဒီးကၠီၤလူ ဒီးကၠီၤဝါန့ၣ်နီၤ. မ့မ့ၢ်လၢကၠီၤထံဒီးကၠီၤလူခံဂၤန့ၣ် အဝဲဒၣ်ပျံၤတၢ်ယါနီၤ. အဝဲတဲဒၣ် အဝဲတဲလီၤဝဲဒၣ်သးဒီး ကဲနီၤခွါဧၢနီၤ, ခဲအံၤဒုးသးဆိကမိၣ်ဒုးသထ့ဖုပှၢ်ဒီးအဖိမုၣ်တဃံးခံဂၤန့ၣ်ဒုးဟဲက့ၤလီၤပှၤသုနီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒုး ပကဘၣ်လဲၤဆိလၢသရၣ်တၢ်အိၣ်တၢ်ပီအအိၣ်လၢသုနီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်အဝဲသ့ၣ်န့ၣ်တဲလီၤသး ဘၣ်နၢ်ဘၣ်နၢ်ဝံၤဒီး အဝဲဒၣ်လဲၤကိးဝဲဒၣ်ကၠီၤဝါအံၤနီၤ. အဝဲဒၣ်လဲၤကိးဝဲဒၣ်ကၠီၤဝါန့ၣ် အဝဲတတဲဘၣ်ဝဲဒၣ်ကၠီၤဝါလၢတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဘၣ်နီၤ. အဝဲတဲဘၣ်ဒၣ်ကၠီၤဝါဧၢနီၤ, ပလဲၤလၢသရၣ်တၢ်အိၣ်တၢ်ပီအအိၣ်ယါနီၤ, ဒီးပမ့ၢ်လဲၤဒုးဘၣ်သ့ၣ်သ့ၣ်လၢကမၤစၢၤပှၤမး, ဒ်သိးလၢ တၢ်ဝံတၢ်နါသုတဟဲက့ၤဂဲၤပှၤတဂ့ၤအဂီၢ်နီၤ. ဖဲဒီးကၠီၤဝါဒုးတသ့ၣ်ညါတၢ်နီတမံၤဒီး တသ့ၣ်ညါတၢ်နီတမံၤဝံၤဒီး အဝဲဒၣ် တဲအၢဒီးမ့ၢ်ဘၣ်လဲၤဒီးလဲၤယါ, မ့ၢ်ဘၣ်လဲၤဒီးသးလဲၤစၢၤသုယါနီၤ. ဖဲန့ၣ်ဝံၤဒီး အဝဲသ့ၣ်ဒီသကိးသၢဂၤန့ၣ်လဲၤနီၤ, လဲၤလဲၤဝံထီၣ်ဝဲဒၣ်ဒီးထၢၣ်ကညီတဂၤဖျၢၣ်ဖျၢၣ်, ထၢၣ်ကညီလၢညါကဒုးသ့ၣ်သ့ၣ်အတၢၢ်လီၤနီၤ. ဘၣ်ပှၤကညီဝံထၢၣ်ကညီဒ်သိးနွံလီၤစဲးသ့ၣ်တဖၣ်န့ၣ်မး အဝဲဒၣ်ဝံထီၣ်ဝဲဒၣ်ဒီးထၢၣ်ကညီ ဂၤဖျၢၣ်ဂၤဖျၢၣ်နီၤ, ဂၤဖျၢၣ်ဂၤဖျၢၣ်ဂၤဖျၢၣ်ဝံၤဒီး အဝဲဒၣ်လဲၤနီၤ, စံၣ်လီၤခီဝံၤဒီးလဲၤ, လဲၤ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 ထီၣ်ကစၢၢ်တလူၢ်ဘၣ်တလူၢ်, တလူၢ်ဘၣ်တလူၢ်နီၤ. အဝဲဒၣ် လဲၤလဲၤဝံၤပိာ်ထီၣ်ဝဲဒၣ် ထီၣ်ဝဲဒၣ်ကစၢၢ်တလူၢ်နီၤ, ဝံၤထံၣ်ဝဲဒၣ်ထံကျိဖိတဘိဝံၤဒီး ပိာ်ထီၣ်ဝဲဒၣ်ထံကျိဖိတဘိန့ၣ်နီၤ. ပိာ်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 တုၤလၢထံကျိဖိန့ၣ် အကွၢ်ခံဝံၤဒီး ထံၣ်ဝဲဒၣ်ဟံၣ်အိၣ်ဖဲန့ၣ်တဖျၢၣ်နီၤ. ထံၣ်ဝဲဒၣ်ဟံၣ်အိၣ်ဖဲန့ၣ်တဖျၢၣ်ဝံၤဒီး အဝဲဒၣ် လဲၤဝံၤဒီးလဲၤကိးဝဲဒၣ် ဝ့ၢ်ဖါတံၢ်, ဖါတံၢ်နအိၣ်ဧါ. ဖဲန့ၣ်ဝံၤဒီး ဖါတံၢ်န့ၣ်အိၣ်မး, ဖါတံၢ်န့ၣ် အဝဲဒၣ်ကျၢၤဒၣ်ဒီးတၢ်အိၣ်တၢ်ပီအံၤလီၤနီၤ. တၢ်တဲဒၣ် ဖဲန့ၣ်ဝံၤဒီး အဝဲ ဖါတံၢ်န့ၣ်တဲအီၤဒီး ဖိဒိၣ်သ့ၣ်ဟဲထီၣ်လၢဟံၣ်ပူၤသုနီၤ. ဒီးဖါတံၢ်န့ၣ်တဲဒၣ် ဒီးဖိဒိၣ်သ့ၣ် သုကဲမတၤလီၤဟီ သးတထံၣ်ဘၣ်သုနီတဘျီလဲၣ်နီၤ. ဒီးသုအိၣ်တၢ်လီၢ်ဖဲလဲၣ်နီၤ, သုဟဲလၢဖါတံၢ်အအိၣ်အမ့ၢ်တၢ်ဂ့ၢ်တၢ်ကျိၤအိၣ်မံၤမံၤဧါ, လၢသုကလိၣ်ဘၣ်ဒၣ်သုတၢ်မၤစၢၤမံၤမံၤဧါနီၤ. ဖဲန့ၣ်ဝံၤန့ၣ်နီၤ ပှၤဒီသကိးသၢဂၤန့ၣ်ဒီး အဝဲတတဲဖျါဝဲဒၣ် သရၣ်တၢ်အိၣ်တၢ်ပီန့ၣ် လီၤတံၢ်လီၤဆဲးဘၣ်နီၤ. အဝဲတဲဒၣ် သရၣ်ဧၢနီၤ, လၢပဒူပူၤသဝီပူၤန့ၣ်နီၤ လီၤဂာ်လၢတၢ်တူၢ်ဘၣ်လီၤဂာ်လၢ တၢ်ဝံတၢ်နါန့ၣ် ကအိၣ်တခါနီၤ. အဃိန့ၣ်ဒီး ဒ်သိးလၢတၢ်ဝံတၢ်နါသုတအိၣ်တဂ့ၤအဂီၢ်န့ၣ်နီၤ, ဒ်သိးလၢပဝဲသၢဂၤန့ၣ် ဒ်သိးပကပူၤဖျဲးဒီးတၢ်ဝံတၢ်နါအဂီၢ်န့ၣ်နီၤ, နမၤစၢၤပှၤသ့ယါနီၤ. ဖဲန့ၣ်ဝံၤဒီး သရၣ်တၢ်အိၣ်တၢ်ပီန့ၣ် အဝဲဟံးထီၣ်ဝဲဒၣ်ဒၢလွဲသၢဖျၢၣ်မး, အဝဲဟံးထီၣ်ဝဲဒၣ်ဒၢလွဲသၢဖျၢၣ်ဝံၤဒီး အူလီၤဝဲဒၣ် ဖှံလီၤဝဲဒၣ်ဒီးတၢ်အိၣ်တၢ်ပီ, ဘၣ်ဒီးထံအူသ့ၣ်ဧါနီၤ. အဝဲအူဝဲဒၣ်ဖဲန့ၣ်တမီၢ်ဝံၤဒီး အဝဲဟ့ၣ်လီၤဝဲဒၣ် ပှၤဒီသကိးသၢဂၤန့ၣ်နီၤ. ဖဲန့ၣ်ဝံၤ အဝဲတဲဒၣ်ပှၤဒီသကိးသၢဂၤန့ၣ်နီၤ, ကဲနီၤ လၢနဒူပူၤသဝီပူၤနီၤ နမ့ၢ်ထံၣ်ဝဲဒၣ်တၢ်ဝံတၢ်ကလၤ တၢ်ဝံတၢ်နါ ပှၤသံထီၣ်ပျၢ်သ့ၣ်တဖၣ်န့ၣ်နီၤ, နတရူးဝဲဒၣ်ဒၢလွဲတဂၤအံၤန့ၣ်နီၤ, အဝဲဒၣ်န့ၣ် အတၢ်ဟဲမၤဘူးနၤတဘူၣ်ဘၣ်နီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ, အဝဲတိၢ်နီၣ်ဃဲဃဲဝံၤဘၣ်ဒီး အဝဲ သရၣ်တၢ်အိၣ်တၢ်ပီန့ၣ် ဟ့ၣ်လီၤဝဲဒၣ်အဝဲသ့ၣ် ဒ်သိးလၢဒၢလွဲသၢဖျၢၣ်န့ၣ်ဝံၤဝံၤဒီး ပှၤသၢဂၤန့ၣ် အဝဲဟဲက့ၤဝဲဒၣ်လၢဟံၣ်နီၤ. အဝဲဒၣ်ဟဲက့ၤ ဟဲက့ၤ ဟဲက့ၤဝဲဒၣ်လၢဟံၣ်ဝံၤဒီး မုၢ်ဟါလီၤလံနီၤ. ပမ့ၢ်တဲမုၢ်ဘၣ်လီၤဝံၤဒီး ဘၣ်ဖဲမုၢ်လီၤ 8 ဘီအသိးနီၤ, ပမ့ၢ်တဲတၢ်ကတိၤလၢန့ၣ် ဘၣ်ဖဲမုၢ်လီၤယဲၢ်ဘီဝံၤဒီး တၢ်တဲဝဲဒၣ်နီၤ မ့မ့ၢ်လၢ အဝဲသ့ၣ်သၢဂၤန့ၣ် က့ၤဝဲဒၣ်လၢတဂၤလံတဂၤလံဟံၣ်နီၤ မ့မ့ၢ်လၢကၠီၤပှၤတဂၤန့ၣ် တၢ်တဲဝဲဒၣ်တၢ်တဟါန့ၣ်နီၤ ပှၤဟဲက့ၤလၢဒူပူၤသဝီပူၤဒီး ထွံၣ်သ့ၣ်တဖၣ်န့ၣ် မၤတၢ်နီၤ ဘၣ်ဒီးအဝဲသ့ၣ်န့ၣ် တသ့ၣ်ညါဘၣ်နီၤ မ့မ့ၢ်လၢပမ့ၢ်တဲတၢ်ကတိၤလၢာ်န့ၣ် ပှၤဒီပုၢ်ဝဲၢ်မုၣ် တဃံးခံဂၤန့ၣ်နီၤ အဝဲဟဲက့ၤဂဲၤဒၣ်န့ၣ် ခီဖျိလၢအဝဲဒၣ်အဲၣ်ဒိးမၤကၣ်က့ၤဝဲဒၣ်ပှၤလၢအမၤသံဝဲဒၣ်အမိၢ်အပၢ်ဒီးအီၤနီၤ ဖဲန့ၣ်ဝံၤတၢ်တဲဝဲဒၣ်နီၤ ကၠီၤဝါတဂၤန့ၣ်နီၤ ကၠီၤဝါတဂၤန့ၣ် အဝဲဒၣ် ဘၣ် အဝဲဒၣ် ဒ်သိးအဝဲဒၣ်လဲၤဝဲဒၣ်လၢသရၣ်တၢ်အိၣ်တၢ်ပီဝံၤဝံၤဒီး အဝဲဟဲက့ၤဝံၤဒီး အဝဲပာ်လီၤဝဲဒၣ်ဒလွဲဖျၢၣ်လၢအလီၢ်မံဝံၤ အဝဲဒၣ်လဲၤအီလုၢ်ထံန့ၣ် အဝဲတလဲၤကၠီၤဝဲဒၣ်ဒီးဒလွဲဖျၢၣ်န့ၣ်ဘၣ်နီၤ အဝဲဒၣ်ကလဲၤအီလုၢ်ထံနီၤ အဝဲဒၣ်လဲၤအီလုၢ်ထံဒီးဖဲအဝဲလဲၤလီၤဝဲဒၣ်လၢ တၢ်အီလုၢ်ထံလီၢ်ခါန့ၣ်နီၤ တၢ်တဲဒၣ်လၢတၢ်သတူၢ်ကလာ်အပူၤန့ၣ် ပှၤဒီတဃံး ဒီပုၢ်ဝဲၢ်အိၣ်ဖျဲၣ်ထီၣ်သီခံဂၤန့ၣ် အဝဲဟဲဖျါထီၣ်တီတီနီၤ အမဲာ်သၣ်ဒုးလီၤပျံၤဧါနီၤ မဲာ်သၣ် အမဲာ်ချံန့ၣ်ဖျိးထီၣ်လၢခိနီၤ ပမ့ၢ်တဲတၢ်ကတိၤလၢ အဝဲသ့ၣ်မဲာ်သၣ်ဖျါလီၤပျံၤလီၤပျံၤဧါနီၤ ဖဲန့ၣ်ဝံၤဒီး အဝဲကကဲဝဲဒၣ်ကၠီၤဝါကိးဒီး တၢ်တဲဝဲဒၣ်ကၠီၤဝါတဂၤန့ၣ်နီၤ ကၠီၤဝါတဂၤန့ၣ် ပျံၤတၢ်ယါနီၤ ဘၣ်ဖဲန့ၣ်ဝံၤကၠီၤဝါတဂၤန့ၣ် ဃ့ဝံသးစူၤနီၤ ကၠီၤဝါတဂၤန့ၣ်တဲအီၤ သးတသ့ၣ်ညါတၢ်ဂ့ၢ်တၢ်ကျိၤဘၣ်နီၤ ဒီးဘၣ်မနုၤလၢနဘၣ်ဟဲမၤသးယါန့ၣ်လဲၣ်နီၤ ဖဲန့ၣ်ဝံၤဒီး ကၠီၤဝါတဂၤန့ၣ်တဲဝဲဒၣ် ကၠီၤဝါတဂၤန့ၣ်တဲဘၣ်ဒၣ်ပှၤဒီတဃံးခံဂၤန့ၣ် ပှၤဒီတဃံးခံဂၤန့ၣ် တသ့ဘၣ်တသ့ဘၣ်နီၤ ဖဲန့ၣ်ဝံၤလၢတၢ်သတူၢ်ကလာ်ပူၤန့ၣ် တၢ်တဲဝဲဒၣ်ကၠီၤဝါတဂၤန့ၣ် အိၣ်ဝဲဒၣ်ဒီးအဖိမုၣ်တဂၤဒီး အဖိမုၣ်တဂၤန့ၣ် စးထီၣ်လၢအိၣ်ဖျဲၣ်လီၤန့ၣ် ပှၤဒူဖိသဝီဖိတသ့ၣ်ညါနီတဂၤဘၣ်နီၤ အဝဲဒၣ်ပာ်ခူသူၣ်ဝဲဒၣ်အဖိမုၣ်တဂၤန့ၣ်လၢဟံၣ်ပူၤလီၤနီၤ ဖဲန့ၣ်အဖိမုၣ်တဂၤန့ၣ် ပမ့ၢ်တဲအတၢ်ကူၣ်အိၣ်မးသၢနံၣ်ဧါ လွံၢ်နံၣ်ဧါထဲန့ၣ်လီၤနီၤ ဖဲန့ၣ်ဝံၤဒီးအဖိမုၣ်တဂၤန့ၣ် လဲၤဟံးဝဲဒၣ်ဒၢးလၢဖျၢၣ်မး ကရူၢ်ဝဲနီၤ ကရူၢ်ဝံၤ ပှၤဒီတဃံးခံဂၤန့ၣ် အနၢ်တူၢ်ဝဲလီၤလၢအနၢ်ကူၣ်ကိၣ်က့ၤဝံၤဒီး အဝဲပျၢ်လီၤဝဲဒၣ်ကၠီၤဝါနီၤ ဖဲန့ၣ်ဝံၤန့ၣ်နီၤ ကၠီၤဝါတဂၤ အဝဲဒၣ်လဲၤဃီၤဝဲဒၣ်လၢအဖိမုၣ်ဝံၤဒီး ပှၤဒီတဃံးခံဂၤလၢ အဝဲထီၣ်ပျၢ်ဝံၤဒီးဟဲက့ၤဂဲၤဒၣ်နီၤ အဝဲဟဲတဲဒၣ်အီၤ နဖိမုၣ်တဂၤဒီး လၢအဃိန့ၣ် ပဘၣ်သံနသ့ၣ်ညါနီၤ ဖဲန့ၣ်ဝံၤကၠီၤဝါန့ၣ်တဲတၢ်တသ့ၣ်ညါဘၣ်နီၤ သးဖိမုၣ်တဂၤန့ၣ် ခီဖျိလၢ အဝဲဒၣ်အိၣ်ဖျဲၣ်လီၤန့ၣ် အတၢ်တလီၤဂာ်ဝဲဒၣ်ပှၤကူပှၤကညီဘၣ်နီၤ အဃိန့ၣ်ဒုး သးတအဲၣ်ဒိးလၢပှၤဒူဖိသဝီဖိသ့ၣ်တဖၣ်န့ၣ် သ့ၣ်ညါဝဲဒၣ်ဘၣ်နီၤ ဒ်သိးလၢသးဝဲဒၣ်အံၤ သးဖိမုၣ်လီၤတဂၤလီၤနီၤ သးမၤသံသဒၣ်ကွံာ်ဝဲဒၣ်သးလၢ သးဖိမုၣ်အအိၣ်ဖျဲၣ်လီၤနီၤ အဃိန့ၣ်ဒုး သးအဲၣ်ဒိးလၢသးဖိမုၣ်န့ၣ် ကအိၣ်ဝဲဒၣ်ဒီးသးအဃိန့ၣ်နီၤ အဃိန့ၣ် သးမ့ၢ်ဘၣ်မၤစၢၤနၤဒီး သးကမၤစၢၤနၤနီၤ အဃိန့ၣ် တဘၣ်မၤသံသးတဂ့ၤနီၤ သးဝဲဒၣ်အံၤ သးတကျၢၤဝဲဒၣ်တၢ်ဂ့ၢ်တၢ်ကျိၤနီတမံၤဘၣ်နီၤ လၢနသံမး ဖဲန့ၣ်ဝံၤဒီး တၢ်တဲဘၣ်နီၤ ပှၤဒီတဃံးခံဂၤန့ၣ် အဝဲတဲဘၣ်ဝဲဒၣ် ကၠီၤဝါဒ်အံၤနီၤ ကဲနီၤ မ့မ့ၢ်ကဲန့ၣ် နမ့ၢ်မၤစၢၤသးန့ၣ်နီၤ သးမ့ၢ်တမၤသံဝဲဒၣ်နဒီသကိးလၢအမ့ၢ်ဝဲဒၣ်ကၠီၤထံဒီးကၠီၤလူခံဂၤန့ၣ်ဘၣ်န့ၣ်နီၤ သးက့ၤသးသးတမုာ်ဘၣ်နီၤ တကးဒံးဘၣ်န့ၣ်နီၤ နမ့ၢ်တမၤစၢၤဝဲဒၣ်သးန့ၣ် ဒူသဝီတဖျၢၣ်အံၤန့ၣ် တမ့ၢ်လၢပှၤဒူဖိသဝီဖိလၢအဂုၤအဂၤသ့ၣ်တဖၣ်န့ၣ် ကအိၣ်မူဘၣ်လၢၤဘၣ်နီၤ ဖဲန့ၣ်ဝံၤအဝဲတဲဝဲဒၣ်ကၠီၤဝါယဲန့ၣ်ဝံၤ ကၠီၤဝါန့ၣ်တဲ မ့မ့ၢ်ကဲန့ၣ်ဂ့ၤလံနီၤ သးကဘၣ်မၤယဲလဲၣ်နီၤ ဖဲန့ၣ်ဝံၤဒီး တၢ်ဒီတဃံး ဒီပုၢ်ဝဲၢ်ခံဂၤလၢအကဲထီၣ်က့ၤဝဲဒၣ်တၢ်ဝံတၢ်နါတၢ်ထီၣ်ပျၢ်န့ၣ် အဝဲမဲာ်သၣ်ဖျါလီၤပျံၤတၢ် ကၠီၤဝါန့ၣ်ပျံၤဟုၣ်အီၤအံၤနီၤ ဖဲန့ၣ်ဝံၤ အဝဲတဲဘၣ်ဒၣ်ကၠီၤဝါဒ်အံၤနီၤ ကဲနီၤ မ့မ့ၢ်ယဲန့ၣ် လဲၤဝဲဒၣ်လၢကၠီၤလူအဟံၣ်နီၤ လဲၤဟံးန့ၢ်က့ၤဝဲဒၣ် ဒၢးလွဲတဖျၢၣ်ဃီလၢသရၣ်တၢ်အိၣ်တၢ်ပီဟ့ၣ်လီၤနၤတဖျၢၣ်န့ၣ်နီၤ ဝံၤဘၣ်မးန့ၣ် သးကလဲၤမၤသံအီၤတဘျီဃီလီၤနီၤ ဖဲန့ၣ်ဝံၤဒီး အဝဲဒၣ်မ့ၢ်တလဲၤမၤဝဲအီၤဒီး ပှၤကမၤသံဝဲဒၣ်အဖိမုၣ်မး ကၠီၤဝါန့ၣ် ဒ်သိးလၢ ပှၤဒီတဃံးခံဂၤန့ၣ် ကမၤသံကၣ်အံၤဝဲဒၣ် ကၠီၤဝါဖိမုၣ် ကၠီၤဝါန့ၣ် မၤတဘၣ်အဲၣ်ဘၣ်ဝဲဒၣ်အဖိမုၣ်နီၤ ဖိမုၣ်နီၢ်ဆံးဆံးလီၤဒီး ဖဲန့ၣ်ဝံၤဒီး တၢ်တဲဝဲဒၣ်ကၠီၤဝါန့ၣ် အဝဲဒၣ် အီလုၢ်ကရီဝဲဒၣ်ထံဝံၤဒီး ကးထီၣ်တကူကးထီၣ်ကးဝံၤဒီး ဘၣ်ဖဲဟါလီၤခီနီၤ ဘၣ်လီၤဖဲဟါလီၤခီဝံၤဒီး ပမ့ၢ်တဲန့ၣ် ကၠီၤလူန့ၣ် ဘၣ်လၢ ကက့ၤမံနီၤအသးနီၤ ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ ကၠီၤဝါန့ၣ် အဝဲဒၣ်လဲၤစံၣ်ဝဲ လဲၤထီၣ်ခူသူၣ်ဝဲဒၣ်လၢကၠီၤလူအဟံၣ်နီၤ ဘၣ်အဝဲလဲၤဟံးန့ၢ်က့ၤဝဲဒၣ် ဒၢးလွဲတဖျၢၣ်ဃီလၢသရၣ်တၢ်အိၣ်တၢ်ပီဟ့ၣ်လီၤဝဲဒၣ်အီၤန့ၣ်နီၤ ဖဲန့ၣ်အဆၢကတီၢ်န့ၣ်နီၤ တၢ်ဝံတၢ်နါဒီတဃံးခံဂၤန့ၣ် ဟဲဖျါထီၣ်လံနီၤ တၢ်ဝံတၢ်နါ ဒီပုၢ်ဝဲၢ်တဃံးခံဂၤန့ၣ် ဟဲဖျါထီၣ်လံ ဟဲဖျါထီၣ်ဝံၤဒီး အဝဲကဲပၢၤသ့ၣ်ကၠီၤလူအကိာ်န့ၣ်နီၤ အဝဲတဲဒၣ် ဘၣ်မနုၤလၢနဘၣ်မၤသံဝဲဒၣ်သးမိၢ်သးပၢ်လဲၣ်နီၤ သုတဆၢအံၤ သုတကဲဝဲဒၣ်ပှၤကညီလၢအသ့ၣ်ညါဝဲဒၣ်တၢ်ဘျုးတၢ်ဖှိၣ်ဘၣ်နီၤ သုလၢသုသးပူၤန့ၣ် အိၣ်ထဲတၢ်သူၣ်လီသးကွံတၢ်ထူးတၢ်တီၤနီၤ သုတအဲၣ်ပှၤလၢသုခိၣ်သုဃၢၤဘၣ်နီၤ ဖဲန့ၣ်ဝံၤဒီး ကၠီၤဝါတဂၤန့ၣ် တုၤလၢနၢ်ဟူဒၣ်ယဲန့ၣ်ဝံၤ ကၠီၤဝါတဂၤန့ၣ် ဖုဘၣ်မၤသးနီၤ ပှၤမၤသံဝဲဒၣ်သထ့ဖုပှၢ်ဒီးအဖိအမါန့ၣ် တမ့ၢ်တၢ်ဂုၤတၢ်ဂၤနီတမံၤမးနီၤ မ့ၢ်ဒၣ်သးဒီသကိးခံဂၤလီၤမး ဖဲန့ၣ်ဝံၤဒီး ကၠီၤဝါတဂၤတဲ ဒ်လဲၣ်ဒ်လဲၣ်ဂ့ၤဒီး သးဖိမုၣ်ကအိၣ်မူဘၣ်အဂီၢ်ဒီး သးကမၤဒ်သိးနတဲလီၤနီၤ ဖဲန့ၣ်ဝံၤဒီး တၢ်တဲဝဲဒၣ်ပှၤဒီတဃံးမုၣ်ခံဂၤန့ၣ်နီၤ ပှၤဒီတဃံးမုၣ်ခံဂၤန့ၣ်နီၤ အမဲာ်သၣ်လီၤပျံၤလီၤဖုးဖဲန့ၣ်ဝံၤန့ၣ် အဝဲကဲပၢၤသ့ၣ်အီၤ ကၠီၤလူအကိာ်န့ၣ်နီၤ ဖဲန့ၣ်ဝံၤဒီး ကၠီၤလူတဂၤန့ၣ်သံနီၤ တၢ်တဲဝဲဒၣ် ကၠီၤလူတဂၤန့ၣ်သံ ကၠီၤလူတဂၤန့ၣ်သံဝံၤဒီး ဖဲန့ၣ်ဝံၤန့ၣ်နီၤ ပှၤဒီပုၢ်ဝဲၢ်မုၣ်တဃံးခံဂၤန့ၣ် အဝဲကွၢ်ဃီၤဒီးကၠီၤဝါမဲာ်န့ၣ်နီၤ ကဲနီၤ အိၣ်တ့ၢ်ဒံးတဂၤနီၤ အိၣ်တ့ၢ်ဒံးဝဲဒၣ်ကၠီၤထံတဂၤနီၤ သးမ့ၢ်တမၤသံဘၣ်န့ၣ် ဒ်သိးသးတဲအသိးလီၤနီၤ ဒူဖိသဝီဖိ ပှၤဒူဖိသဝီဖိကသံအါထီၣ်လီၤနီၤ ဖဲန့ၣ်ဝံၤဒီး ကၠီၤဝါတဂၤန့ၣ် ဆိကမိၣ်နီၤ ပှၤမ့ၢ်သံခံဂၤဒီး ဒူဖိသဝီဖိဒီထၢဒီး ကကိညါလီၤမး ဒ်သိးလၢ သးမ့ၢ်မၤစၢၤဝဲဒၣ်သးသကိးဘၣ်ဒုး ဒ်သိးပှၤဒူဖိသဝီဖိန့ၣ် ကသံအါနံၣ်ဒံးအလီၢ်မး. ဖဲန့ၣ်ဝံၤန့ၣ်နီၤ ကၠီဝါတဂၤန့ၣ် အဝဲဒၣ်ဆၢတဲာ်ဝဲဒၣ်လၢ သးသကိးမ့ၢ် သးသမူမ့ၢ်ဟးထီၣ်ခံဖျၢၣ်ဒီး ပှၤဒူဖိသဝီဖိဒီဒူၣ်ဒီး သးကမၤလၢ သးသကိး ပှၤဒူဖိသဝီဖိလီၤနီၤ. ပှၤဒူဖိသဝီဖိန့ၣ် ဒ်သိးကအိၣ်မူဘၣ်ဝဲဒၣ် အဝဲသ့ၣ်န့ၣ် တၢ်ကမၣ်တအိၣ်ဘၣ်နီၤ. ဖဲန့ၣ်ဝံၤဒီး ကၠီဝါတဂၤန့ၣ် အဝဲဒၣ်လဲၤဝဲဒၣ်လၢကၠီထံအဟံၣ်ဝံၤဒီး အဝဲဒၣ်လဲၤအီၣ်ဟုၣ်န့ၢ်ဝဲဒၣ် ဒၢလွဲဖျၢၣ်န့ၣ်မး. အဝဲဒၣ်လဲၤအီၣ်ဟုၣ်ဝဲဒၣ်ဒၢလွဲဖျၢၣ်န့ၣ်ဝံၤဒီး တၢ်တဲဝဲဒၣ်နီၤ တၢ်နါမုၣ်ဒီပုၢ်ဝဲၢ်ခံဂၤန့ၣ် အဝဲဟဲဖျါထီၣ်ဝဲဒၣ်လၢကၠီထံအဟံၣ်ဝံၤဒီး ကဲပသ့ကၠီထံအကိာ်ဒ်သိးဒီးကဲဝဲဒၣ်ကၠီလူလီၤနီၤ. ဖဲန့ၣ်ဝံၤတၢ်တဲဝဲဒၣ်နီၤ ကၠီထံဒီးအဝဲဒၣ်တဲဒၣ်တချုးလၢၤဘၣ်ဒီး အဝဲဒၣ်သံနီၤ. အဝဲဒၣ်သံဝံၤဒီးတၢ်တဲဝဲဒၣ်နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်ပှၤဒီသကိးခံဂၤန့ၣ်သံလံနီၤ. ဖဲန့ၣ်ဝံၤဒီး ပှၤဒီတဃံးမုၣ်လၢကဲဝဲဒၣ်တၢ်ဝံတၢ်နါန့ၣ် အဝဲတဲဒၣ်ကဲနီၤ တၢ်ဘျုးလၢနမၤစၢၤသးလီၤနီၤ. အဃိန့ၣ်ဒီး ဒူပူၤသဝီပူၤဒီး သးတမၤတၢထီၣ်တၢလီၤတၢ်ဘၣ်နီၤ. သးမ့ၢ်က့ၤဒီးသးသးမုာ်လံနီၤ. နာ်က့ဒ်လဲၣ်ဒ်လဲၣ်ဂ့ၤဒီး တချုးလၢသးက့ၤန့ၣ်နီၤ မုၢ်ဆ့ၣ်ထီၣ်န့ၣ် နကဘၣ်လဲၤဝဲဒၣ်လၢသဝီသးပှၢ်ဝံၤနီၤ. ကဘၣ်မၢဝဲဒၣ်အဝဲသ့ၣ်န့ၣ် ရဲၣ်ကျဲၤက့ၤန့ၢ်ဝဲဒၣ်သးထံ ဒီးကဘၣ်မၤဘူၣ်မၤဘါက့ၤန့ၢ်ဝဲသးမူမူနီၢ်နီၢ် ဒီးသးမိၢ်သးပၢ်မူမူနီၢ်နီၢ် သုမၤလံညါတဘျီန့ၣ်နီၤ ခီဖျိလၢတပာ်ဒီးသးဘၣ်နီၤ. ဖဲန့ၣ်ဝံၤအဝဲတဲဒၣ်တကးဒံးဘၣ်န့ၣ်နီၤ လဲၤခူၣ်ထုးထီၣ်က့ၤဝဲဒၣ်သးခိၣ်သးခံလၢပှၤခူၣ်လီၤဝဲဒၣ်လၢသးဟံၣ်အကပၤန့ၣ်နီၤ. အဝဲတဲဒၣ်ဒ်န့ၣ်ဝံၤဘၣ်အဝဲလီၤမၢ်နီၤ. ဝံၤဘၣ်ဒီးကၠီဝါန့ၣ် ပတၢ်တဲဝဲဒၣ်နီၤ အဝဲဟါလီၤခီန့ၣ် အဝဲဒၣ်တမံဘၣ်ဘၣ်နီၤ. အဝဲဟဲက့ၤလၢဟံၣ်န့ၣ် မံဖုးမံဖုးလီၤနီၤ. ဘၣ်ဒီးမုၢ်ဝါထီၣ်လံနီၤ. မုၢ်ဝါထီၣ်ဝံၤဒီးကၠီဝါတဂၤန့ၣ် အဝဲဒၣ်မၤဝဲဒၣ်ဒ်သိးဒီးပှၤဒီတဃံးမုၣ်ခံဂၤန့ၣ်တဲလီၤနီၤ. အဝဲဒၣ်လဲၤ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 လီၤဝဲဒၣ်လၢသထ့ဖုပှၢ်တဂၤန့ၣ် အဟံၣ်လီၢ်ခံဝံၤဒီး အဝဲခူၣ်ဝဲဒၣ်တၢ်ပူၤနီၤ. ခူၣ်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 အံၤဒီးမ့ၢ်ကဲဃဲဒီးပှၤဒီတဃံးခံဂၤဒီး အခိၣ်သၣ်ဃံဟဲခူၣ်လီၤသးလံလံနီၤ. ဒီးအတၢ်မဲာ်ချံဖျိးလၢန့ၣ်တိၢ်လၢန့ၣ်တိၢ်အနီၢ်ဆံးဆံးဖိဒီးအိၣ်ဖျဲၣ်လီၤသီမး. ပှၤမၤသံအီၤကဲကဲန့ၣ်ဝံၤဒီး သထ့ဖုပှၢ် တၢ်တဲဝဲဒၣ်လၢကၠီဝါတဂၤန့ၣ်မး, ကၠီဝါတဂၤန့ၣ် အဝဲဒၣ်လဲၤဝဲဒၣ်လၢသီခါဖၠၣ်ဝံၤဒီး လဲၤတဲဖျါဒၣ်သီခါလၢတၢ်ဂ့ၢ်တၢ်ကျိၤလၢအသကိးမၤကဲန့ၣ် ကဘၣ်ဝံၤဒီး ပှၤသူၣ်ဟ့သးကါယါ ပှၤအဒီသကိးလၢအမ့ၢ်ဝဲဒၣ်ကၠီထံဒီးကၠီလူခံဂၤန့ၣ်ဧါနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် မၤဘူၣ်မၤဘါက့ၤဝဲဒၣ် သထ့ဖုပှၢ်ဒီးအဖိမုၣ်တဃံးခံဂၤန့ၣ်ဝံၤဒီး တၢ်တဲဒၣ်နီၤ, စးထီၣ်ဒ်န့ၣ်ဒီးဆူညါဒီး ဒူပူၤသဝီပူၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် တထံၣ်ဝဲဒၣ်တၢ်သံတၢ်ပှၢ်လၢၤဘၣ်နီၤ. ဘၣ်ဒီး တကးဒံးဘၣ်န့ၣ် ပှၤမၤဘူၣ်မၤဘါဂ့ၤဂ့ၤဝံၤဒီး ပှၤဒူဖိသဝီဖိသ့ၣ်တဖၣ်န့ၣ် အိၣ်ဘၣ်က့ၤဒၣ်မုာ်မုာ်ခုၣ်ခုၣ်လီၤနီၤ. ဘၣ်ဒီးတၢ်တဲတယုၢ်ဒီးကတၢၢ်ဒၣ်ဒ်လီၤနီၤ. တၢ်တဲတယုၢ်ဒီး မ့ၢ်အမုာ်အမုာ်ဒ်သ့ၣ်လီၤတံၢ်ဘၣ်နီၤ. ဒီးတၢ်ဘျုးဒိၣ်မးလၢသုအဲၣ်ဒိးကနၣ်ဘၣ်ဒၣ်အံၤတၢ်လၢပျၢၤနီၤ. ဒီးယတဲအမံၤလီၤတူာ်လီၤတဲာ်ဒီး ဝံသးစူၤကွၢ်ပာ်န့ၢ်တၢ်ဂ့ၢ်စံးဘၣ်ကၢ်က့နီၤ. ဒီးတၢ်ဘျုးဖးဒိၣ်လီၤနီၤ.